ဒီးတၢ်လၢပျၢၤတၢ်တဲပူလၢယကတဲအခိၣ်တီန့ၣ် မ့ၢ်ဝဲဒၣ် ဖါယါမၣ်အတၢ်တဲပူတၢ်လၢပျၢၤန့ၣ်လီၤ. ဖါယါမၣ်အတၢ်တဲပူတၢ်လၢပျၢၤနီၤ. ဒီးတၢ်လၢပျၢၤတယုၢ်ဒုးမ့ၢ်ကမၤကဒီးသးဒ်လဲၣ်ဒုးတသ့ၣ်ညါဘၣ်နီၤ ဒီပုၢ်ဒီဝဲၢ်သ့ၣ်နီၤ ပကအိၣ်ခိးဒိကနၣ်သကိးပၠးဝဲကဒီးနီတထံၣ်ဒီးနီၤ. ဒီးတၢ်တဲဝဲဒၣ်တဘျီန့ၣ်နီၤ ဖါယါမၣ်အိၣ်ဝဲဒၣ်တဂၤနီၤ, ပှၤတဂၤန့ၣ်န့ၣ် ပှၤကိးအမံၤလၢဖါယါမၣ်နီၤ. ဒီးအဝဲန့ၣ်န့ၣ်နီၤ အဝဲန့ၣ် အအိၣ်က့ၤဝဲဒၣ်ဒီးအဖံဒီးအဖု, အမိၢ်ပာ်တီၢ်လၢအနီၢ်ဆံးဆံးဖိခါဒီးအမိၢ်န့ၣ်အိၣ်ဖျဲၣ်လီၤဝံၤဘျီန့ၣ်ဒီး ပကတဲဒီးခီဖျိလၢသွံၣ်ကၢ်ထံကၢ်လၢတၢ်အိၣ်ဆူၣ်အိၣ်ချ့တဂ့ၤဘၣ်အဃိသတးန့ၣ်ဒီးနီၤ ဖါယါမၣ်န့ၣ် အမိၢ်ပာ်တီၢ်က့ၤအီၤလၢအနီၢ်ဆံးခါဒီးအမိၢ်သံသဒၣ်ကွံာ်အီၤ. ဒီးမ့မ့ၢ်လၢအပၢ်တခီန့ၣ်နီၤ အပၢ်န့ၣ်မ့ၢ်ဝဲဒၣ်မိၤဆိတဂၤနီၤ တၢ်လၢဖါယါမၣ်န့ၣ်. ဒီးအပၢ်န့ၣ်ဒ်မ့ၢ်ဝဲဒၣ်မိၤဆိတဂၤအသိးန့ၣ်ဒီး ဖဲဖါယါမၣ်န့ၣ် အသးနံၣ်အိၣ်ဝဲဒၣ် 4 နံၣ် 5 နံၣ်ကပီၤကပၤခါန့ၣ်န့ၣ်နီၤ အပၢ်န့ၣ်လဲၤဃုခးအီၣ်ဒၣ်လၢပှၢ်ပူၤဒီး ခီဖျိလၢလဲၤဃုခးအီၣ်ဒၣ်လၢပှၢ်ပူၤန့ၣ်နီၤ ခီဖျိလၢသမူသကိးကွၢ်တၢ်မဲာ်ကမၣ်အဃိသတးဒီး အသကိးသ့ၣ်တဖၣ်န့ၣ်န့ၣ် ခးသံကမၣ်ဘၣ်က့ၤအီၤဒီး ဖါယါမၣ်အပၢ်န့ၣ်သံဝဲဒၣ်လၢပှၢ်ပူၤန့ၣ်နီၤ. ဒီးပကတဲဖါယါမၣ်န့ၣ်နီၤ တုၤလၢအမိၢ်အပၢ်န့ၣ်သံသဒၣ်ကွံာ်အီၤ ပာ်တီၢ်ကွံာ်အီၤလၢအနီၢ်ဆံးခါဘျီန့ၣ်န့ၣ်နီၤ အဝဲန့ၣ်အဘၣ်အိၣ်က့ၤဝဲဒၣ်ဒီးအဖံအဖု, အိၣ်က့ၤဝဲဒၣ်ဒီးအဖံအဖုဘျီန့ၣ်န့ၣ်နီၤ အဖံအဖုန့ၣ်ကွၢ်လုၢ်ဒိၣ်ထီၣ်က့ၤဝဲဒၣ်တဆီဘၣ်တဆီ တဆီဘၣ်တဆီနီၤ. ဒီးဖါယါမၣ်န့ၣ်နီၤ အဒီပုၢ်ဝဲၢ်အိၣ်တဂၤလီၤနီၤ. ဒီးဒီပုၢ်ဝဲၢ်အိၣ်တဂၤလီၤအဃိသတးန့ၣ်နီၤ အဖံဒီးအဖုန့ၣ်ကွၢ်လုၢ်ဒိၣ်ထီၣ်က့ၤအီၤန့ၣ်နီၤ လၢတၢ်ကီတၢ်ခဲတၢ်နးတၢ်ဖှီၣ်အပူၤလီၤ. ခီဖျိလၢအဝဲန့ၣ်ဒိၣ်လီၤနာ်က့သ့ၣ်ဒီးတအီၣ်ဘၣ်မိၢ်နုၢ်ထံဘၣ် ဒီးအပၢ်ဒီးဘၣ်ကွၢ်လုၢ်ဒိၣ်ထီၣ်နးနးနီၤ. ဒီးပကတဲဒီးဖါယါမၣ်န့ၣ်နီၤ တုၤလၢအဖံအဖုကွၢ်လုၢ်ဒိၣ်လီၤ တုၤလၢအဝဲဒိၣ်တုာ်ခိၣ်ပှဲၤလံဘျီန့ၣ်န့ၣ်နီၤ တဖဲန့ၣ် အဝဲန့ၣ်မ့ၢ်ဝဲဒၣ်ပကတဲ ပှၤတဂၤလၢအိၣ်ဒီးတၢ်သူၣ်ဖးသးဆး, ဒီးမ့ၢ်ပိာ်ခွါတဂၤလၢဘၣ်ပိာ်ခွါ, မ့ၢ်ပိာ်ခွါတဂၤလၢတပျံၤတၢ်ဘၣ်, ဒီးမ့ၢ်ပိာ်ခွါတဂၤလၢအိၣ်ဒီးတၢ်သူၣ်ဒူသးဒူ, တၢ်သူၣ်ဆူၣ်သးဂဲၤနီၤ. ဒီးဖါယါမၣ်န့ၣ်နီၤ အဝဲန့ၣ်နီၤ တုၤလၢအနီၢ်ဒိၣ်လီၤလံဘျီန့ၣ်န့ၣ်နီၤ အဝဲဟံးထီၣ်ဖီၣ်ထီၣ်မူဒါလၢတၢ်လုၢ်အီၣ်နီၢ်ခိသးသမူ, တၢ်ကွၢ်ထွဲက့ၤဖံဖု, ဒီးအဝဲဒၣ်န့ၣ် ပကတဲအဟံးထီၣ်ဖီၣ်ထီၣ်မူဒါဒ်သိးလၢတၢ်သူၣ်အီၣ်ဖျးအီၣ် ဒ်သိးလၢတၢ်ကိးမံၤဒဲးလၢတၢ်ကွၢ်ထွဲက့ၤအဖံအဖုန့ၣ်လီၤ. ဒီးဖါယါမၣ်န့ၣ်နီၤ အဝဲဒၣ်န့ၣ်နီၤ ဘၣ်တနံၣ်န့ၣ် အဝဲတဲန့ၢ်အဖံအဖုန့ၣ်, ဖံဖုဧၢနီၤ, တၢ်တနံၣ်ညါဒုး ယအဲၣ်ဒိးတဲကျၢၤဘၣ်နသုလၢယကအဲၣ်ဒိးလဲၤဃုဖဲးလီၤအီၣ်တၢ်သူၣ်အီၣ်ဖျးအီၣ်တၢ်လၢတၢ်လီၢ်သီအဂၤတတီၤလၢကစၢၢ်ခိၣ်န့ၣ်နီၤ, ယအဲၣ်ဒိးလဲၤဖဲးလီၤမၤသးဃုာ်တဘ့ၣ်မးနီၤ. ဘၣ်မနုၤဃိလဲၣ် ယတူၢ်ဘၣ်လၢယမၤအီၣ်ဒၣ်လၢသဝီပူၤဟီဒုန့ၣ်ဒီး ပသူၣ်အီၣ်ဖျးအီၣ်ဒၣ်တအါတိၢ်တအါယၤယံၤဘၣ်, ဝံၤဘျီဒီးပကတဲ ဘုအီၣ်ဆၣ်ဖိကီၢ်ဖိ ဒ်သိးလၢသဝီပူၤမနုၤဒီးတအါတိၢ်အါယၤဘၣ်မး, အဃိသတးန့ၣ်ဒီး မ့ၢ်သ့မ့ၢ်ဘၣ်ဟီဒုန့ၣ်ဒီး တၢ်တနံၣ်ညါဒီး ယအဲၣ်ဒိးလဲၤဃုဖဲးလီၤမၤသး တၢ်လီၢ်သီလၢကစၢၢ်လူၢ်ခိၣ်လၢတၢ်လီၢ်အဂၤတတီၤမး အဝဲတဲန့ၢ်အဖံအဖုန့ၣ်. ဒီးဖါယါမၣ်န့ၣ်နီၤ တုၤလၢအဝဲတဲန့ၢ်အဖံအဖုယါန့ၣ်ဝံၤဘျီဒုန့ၣ်န့ၣ်နီၤ, အဖံအဖုအီၤဒုဒီး ပကတဲတဲန့ၢ်အီၤ, ဒီးကွၢ်လၢနၤယါ, နကွၢ်နလဲၤဖံးလဲၤမၤမ့ၢ်သ့ မၤမ့ၢ်ကဲဒီးနမၤ, မ့မ့ၢ်ဖံဖုဒုမၤစၢၤနၤတကဲလၢၤဘၣ်မး, ပဝဲဒၣ်ဒုးပသူၣ်က့ပသးပှၢ်လံအဃိသတးန့ၣ်. ဒီးအဝဲတဲန့ၢ်အဖံန့ၣ် တဘၣ်နီတမံၤဘၣ်နီၤ, ယလဲၤမၤသ့လီၤ, ယအိၣ်ဒီးယသိၣ်တဂၤမး, ဘၣ်မနုၤလဲၣ် ယအိၣ်လၢသဝီပူၤန့ၣ် ယဲဒၣ်န့ၣ် ယအိၣ်ဒီးယသိၣ်တဂၤအဃိသတးန့ၣ်ဒီး ယကကျဲၤတဲပၠးဝဲယသိၣ်တဘျး, ဘၣ်သ့ၣ်သ့ၣ်ဒီးယသိၣ်နာ်က့သ့ၣ်ဒီးလဲၤမၤသကိးယၤဒီးယၤမ့ၢ်မုာ်ဒီး ပကလဲၤမၤဒီးသကိးခံဂၤန့ၣ်မး အဝဲတဲန့ၢ်အဖံဖုန့ၣ်. ဒီးဖံဖုတဲန့ၢ်အီၤဒီး ဒီးနမ့ၢ်လဲၤမၤဒီးနသိၣ်ဒီးနလဲၤမၤယါ နသးမ့ၢ်နၢၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ, ဖါယါမၣ်န့ၣ်ဒီး အဝဲတဲဘၣ်ပၠးဘၣ်အဖံဖုယါန့ၣ်ဝံၤဘျီဒုဒီး အဝဲတဲန့ၢ်အဖံဖုန့ၣ် မ့မ့ၢ်ကန့ၣ်ဟီဒုဒီး ခဲန့ၣ်ဒုးယကလဲၤဃီၤဘၣ်လၢယသိၣ်ဟံၣ်တဘျးမး, ယကလဲၤစးပၠးဝဲယသိၣ်ဒံး, မ့ၢ်ယသိၣ်လဲၤမၤစၢၤယၤကမုာ်ယၤ, မ့ၢ်လဲၤမၤစၢၤယၤကချုးယၤ. ဘျီဒုန့ၣ်ဒီး အဝဲစံၣ်လီၤလၢဟံၣ်ပူၤလီၤဒီး အဝဲလဲၤဃီၤဝဲဒၣ်လၢအသိၣ်ဟံၣ်န့ၣ်, အဝဲလဲၤဃီၤဝဲဒၣ်လၢအသိၣ်ဟံၣ်ဘျီဒုန့ၣ်န့ၣ် အဝဲလဲၤကိးဝ့သိၣ်, ဝ့သိၣ်, ဒီးအသိၣ်ကိးဆၢဝ့, မၤမနုၤလီၤသိၣ်, ဒီးမၤနီတမံၤဝဲလဲၣ် သိၣ်ဖးယါမၣ် ယဲဒၣ်ယအိၣ်လၢဟံၣ်ယါလီၤမုၢ်တၢ်ဒ်ညါ တၢ်လဲၤဖံးလဲၤမၤ တၢ်မၤကၠိမၤစဲးတၢ်နီတမံၤဧါ, ဆိကမိၣ်သးအိၣ်ဘှံးအိၣ်သါယါ တၢ်တနံၤညါအံၤဒီး ဘျီဒ်န့ၣ်ဒီး အသိၣ်ဝဲဒုးတဲန့ၢ်အီၤဒီး ဟဲထီၣ်လၢဟံၣ်ပူၤသၢ, ဒီးထီၣ်ဝဲဝဲတဲ, ဘျီဒီးဖးယါမးလဲၤထီၣ်ဝဲလၢသိၣ်ဟံၣ်ပူၤန့ၣ်, ဘျီဒုးဒီး တၢ်စးဒီး ဘၣ်မံမံၤအီၤသိၣ်ဖးယါမး, နတၢ်အံၤနဟဲတၢ်ဂ့ၢ်တၢ်ကျိၤတမံၤမံၤအီၤဧါ. ဒီးယဆိကမိၣ်သးတၢ်တနံၣ်ညါအံၤန့ၣ်မ့ၢ် ယကလဲၤဖဲးလီၤအီၣ်ဘၣ်တၢ်လီၢ်လၢအဂၤတတီၤအံၤ, ကမၤအီၣ်တၢ်တနံၣ်နံၣ်ဒီးလၢသဝီပူၤ ခံနံၣ်နံၣ်ဒီးလၢသဝီပူၤ ယဆိကမိၣ်သးတၢ်တနံၣ်ညါအံၤန့ၣ် ယအဲၣ်ဒိးဟဲတဲပၠးနၤလၢ ယအဲၣ်ဒိးလဲၤဖဲးလီၤမၤသး ဃုာ်လၢကျိးလၢအသီတဘ့ၣ်မးလၢသဝီချၢလၢကစၢၢ်လူၢ်ခိၣ်န့ၣ်လၢသဝီချၢန့ၣ် အဃိန့ၣ်ဒီး မ့ၢ်နၤနာ်က့မ့ၢ် ယဆိကမိၣ်သးနမ့ၢ်ချုးအီၤဒုးဒီး ယအဲၣ်ဒိးမၢလၢနလဲၤဖဲးစၢၤယၤမး ယမ့ၢ်လဲၤဖဲးလီၤတၢ်န့ၣ်, တၢ်ယကလဲၤမၤတဂၤလီၤဒုး ယဆိကမိၣ်ဒုးမၤစ့တပျ့ၢ်တဝၢ်ဘၣ် မ့ၢ်မၤဒီးနၤတဂၤမၤဝံၤချ့တစဲး, နာ်က့သ့ၣ်ဟီဒုးဒီး နဲနာ်က့သ့ၣ်ဒီး နမ့ၢ်ဖဲးလီၤက့ၤ နမ့ၢ်မၤလီၤက့ၤဒၣ်လၢကျိးပူၤဟီဒီး နမ့ၢ်သူၣ်လီၤဖျးလီၤတၢ်ဒီး ယကဟဲက့ၤမၤစၢၤဒၣ်နၤယါအံၤန့ၣ်မး အဝဲတဲန့ၢ်အသိၣ်ယါန့ၣ် ဒီးဖဲန့ၣ်ဟီဒုးဒီး အသိၣ်ဟီဒုးတဲန့ၢ်အီၤဒီး မၤသ့ဝဲယၤသိၣ်, လဲၤမၤစၢၤနၤသ့လဲၣ် တၢ်ကီတၢ်ခဲတအိၣ်ဘၣ်. ဒီးဘျီဒုးန့ၣ်ဒီး ဖးယါမးဟီဒုးတဲန့ၢ်သိၣ်န့ၣ် ယဆိကမိၣ်သးဟီဒုး ယကဖဲးလီၤတၢ်ဒုးတယံာ်လၢၤဘၣ်. ယဆိကမိၣ်သးဖဲတလါတလါန့ၣ် ယကစးလီၤဖဲးလီၤတၢ်လီၤ. တလါထီၣ်သီသီန့ၣ်ဒီး ယကစးလီၤဖဲးလီၤတၢ်ဘၣ်ဘၣ်ဘျီဒီး တၢ်ကိၢ်ဆါဆါဘူးလီၤ တၢ်ကစူၤလီၤလီၤဒုးန့ၣ်ဒီး ယဆိကမိၣ်သးယကဒွဲၣ်က့ၤဃုာ်ဖဲန့ၣ်ဘျီဒီး တုၤလၢတၢ်စူၤလီၤဘျီဒီး မ့ၢ်သူၣ်လီၤဘုမနုၤမ့ၢ်သ့လီၤဒီး ကသူၣ်လီၤကၢလိာ်ဖဲန့ၣ်လီၤ. ဘျီဒုးန့ၣ် ဟီဒုး အသိၣ်ဟီဒုးကနၣ်ဒံကနၣ်ဒါ တဲန့ၢ်အီၤ အါ နတၢ်အံၤ နမ့ၢ်လဲၤဖဲးလီၤတၢ်လၢသဝီချၢ နမ့ၢ်လဲၤသူၣ်လီၤတၢ်လၢန့ၣ်ဒုး ယၤနာ်က့သ့ၣ်ဒုး ဘၣ်စံးကူပီၤနခံတထံၣ်ယၤသၢ ယၤနာ်က့သ့ၣ် သူၣ်အီၣ်တၢ်ဖျးအီၣ်တၢ် ကိးမုၢ်နံၤလၢသဝီပူၤ တနံၣ်နံၣ်လၢသဝီပူၤ မၤအီၣ်ဘျဲလီၤလံ ယဲဘၣ်သး လဲၤမၤစးပၠးပိာ်ဝဲနခံလၢသဝီချၢတထံၣ်ယဲနၤ အသိၣ်ဖးယါ ဒီးမ့မ့ၢ်ဖးယါမးဟီဒုးတဲ ဒီး လဲၤမၤမ့ၢ်မုာ်ဒီးမၤယၤ ပလဲၤမၤသကိးခံဂၤဒ်သိးယၤ ဒီးနမ့ၢ်လဲၤမၤဒီးယၤနာ်က့သ့ၣ်သကိးအိၣ်ယဲ ပအိၣ်ဘၣ်သကိးခံဂၤ ပလဲၤမၤဒ်ဒ်သိးသိးခံဂၤဒီးမုာ်ဝဲ ဒီးဖဲန့ၣ်ဘျီဒုးဒီး တဲလီၤသးဘၣ်နၢ်ဘၣ်နၢ်လီၤ မ့မ့ၢ်ယၤန့ၣ် လိၣ်ဘၣ်မ့ၢ်ကဲ ပလဲၤမၤဘၣ်သကိးဒ်ဒ်သိးသိးခံဂၤဝံၤလီၤ. ဖဲန့ၣ်ဘျီဒုးဒီး ဒီသိၣ်ခံဂၤန့ၣ်တဲလီၤသးဝံၤလီၤဒီး ဖးယါမးတဲန့ၢ်သိၣ်ဒီး မ့မ့ၢ်ကန့ၣ်ဟီဒီး တၢ်လၢထီၣ်တသီခဲမုၢ်ကလဲၤပိာ်ကၠိယၤသၢနီၤ ဒီးခဲန့ၣ်ဒုးဟဲတဲကျၢၤဘၣ်နၤယၤန့ၣ်လီၤမး. တုၤလၢဖးယါမးအဝဲလဲၤတဲကျၢၤဘၣ်အသိၣ်ယၤန့ၣ်ဝံၤဘျီဒီး အဝဲဟဲက့ၤက့ၤလၢဟံၣ်နီၤ. အဝဲဟဲက့ၤလၢဟံၣ်လီၤဒုးဒီး အဖံကး လံၤခွါ နလဲၤတဲကျၢၤဘၣ်နသိၣ်ဝံၤလံ လၢနကလဲၤဖဲးလီၤဒၣ်န့ၣ်. ဝဲတဲလဲၤတဲကျၢၤဝံၤလံ. နတဲကျၢၤအမၤသးယါလီၤ နသိၣ်ကလဲၤမၤစၢၤနၤယါ အဖံဖုအီၤကး ဘျီဒုးဒီး ဒီးသိၣ်ကလဲၤမၤစၢၤယၤ ယသိၣ်တဲလၢကလဲၤဖဲးလီၤတၢ်ဖဲန့ၣ်တက့ၢ်မး ယမ့ၢ်လဲၤဖဲးလီၤတၢ်န့ၣ် အဝဲနာ်က့ ကလဲၤဖဲးပိာ်ယခံဖဲန့ၣ်တက့ၢ်. ဘျီဒုးအဖုအီၤဒုးတဲန့ၢ်အီၤ ဒီးနသုမ့ၢ်လဲၤမၤနီၢ်ပိာ်ခွါခံဂၤဒီးကိညၢ်ဝဲ, မၤခဲမုၢ်ကလဲၤမၤတဂၤခဲမုၢ်ကစ့တပံၢ်အီၤမး တၢ်လီၢ်ယံၤအိၣ်လၢသဝီချၢယၤန့ၣ်. ဒီးဖဲန့ၣ်ဘျီဒုးန့ၣ်န့ၣ် ပကတဲ တုၤလၢတၢ်ဆၢကတီၢ်ဘၣ်တုၤလၢတၢ်လါလါ ပကတဲလါအ့ဖြ့ၣ်ထီၣ်တသီဘျီဒုးန့ၣ်နီၤ သိၣ်ဟဲပိာ်ကၠိလံနီၤ မုၢ်ဝါလီၢ်ဘျီန့ၣ်. ဒီးဖဲန့ၣ်ဘျီဒုးန့ၣ် မုၢ်ဝါလီၢ်ကွံာ်လီၤ သိၣ်ဟဲပိာ်ကၠိလီၤဘျီဒုး သိၣ်ဟဲကိး ဝ့ၢ်သိၣ်ဖးယါမး, ဝ့ၢ်သိၣ်ဖးယါမး ဝ့ၢ်, ဒီးဖီလီၤ ဟဲပိာ်ကၠိနၤလံယၤ နတဲမုၢ်လါထီၣ်တသီနကလဲၤဖဲးလီၤတၢ်. ဖးယါမးတဲဒီးလဲၤဝဲအိၣ်ခိးနၤလဲၣ်တၢ်တဂီၤညါအံၤ. ဝဲကးသုကးလီၤသး ဒီးဖီလီၤ နဲလဲၤဖဲးလီၤတၢ် နဟဲဘိၣ်ဒီးမ့ၤဝံၤလံ နလဲၤကၠီဒီးထံဖိနိဖိမနၤဝံၤလံဧါ. ဒီးဖဲန့ၣ်ဘျီဒီး အသိၣ်ဟီဒုးတဲန့ၢ်အီၤ ဒီးယဟဲကၠီၤလိၤဒီးမ့ၤဒီးဃဲၤမနုၤမတၤဒီးထံမနၤဝံၤလၢာ်လံ, လၢနၤဟီမး နဘိၣ်လီၤဘၣ်တၢ်ဝံၤလၢာ်လံဧါ. ဖးယါမးတဲဝံၤလၢာ်လံ အိၣ်ခိးက့ၤနၤလဲၣ်. ဒီးဖဲန့ၣ်ဘျီဒုးဒီး ပကတဲ ဖးယါမးန့ၣ် တဲလီၤသးဒီးသိၣ်ခံဂၤကဲ မ့ၢ်ဝံၤလီၤဒုးပလဲၤလီၤ ကၠီၤလီၤဒီးမ့ၤဘိၣ်ဂၤဘိၣ်ဂၤဘိၣ် ကၠီၤလီၤဒီးဃဲၤဂၤဘ့ၣ်ဂၤဘ့ၣ်လီၤ ခံဂၤန့ၣ်ပိာ်သးခံ ဝံၤလီၤဒီးဃဲၤကွၢ်လီၤဒီးဖျီထီၣ်ဝဲဒၣ်လၢကစၢၢ်ခိၣ်န့ၣ်နီၤ. လဲၤတုၤလၢကစၢၢ်ခိၣ်ဘျီဒုးန့ၣ်နီၤ လဲၤထီၣ်ကွၢ်လီၤဝဲဒၣ်ပှၢ် ပှၤတၢ်လီၢ်တက့ၤဒုးလၢကစၢၢ်လူၢ်ခိၣ်ဒုးစ့ပျ့ၤနၤ, အိၣ်ဒီးထံကျိဖိမနုၤမတၤနီၤ လဲၤကွၢ်ဝဲဒၣ်တၢ်လီၢ်လၢအိၣ်ဘူးဒီးထံကျိ လၢပကတဲဘူးဒီးထံမနၤနီၤ လၢအဝဲသ့ၣ်ကအိၣ်လၢ ကသူၣ်အီၣ်ဖျးအီၣ်တၢ်အဂီၢ်န့ၣ်. ဒီးဖဲန့ၣ်ဘျီဒုးန့ၣ် ပကတဲ ဖးယါမးဒီးအသိၣ်ခံဂၤန့ၣ်ကွၢ်လီၤဒၣ်, ဒီးသိၣ်နဲဒၣ်နကမၤဖီလီၤတက့ၢ်လီၤ. ဒီးသ့ၣ်ညါကွၢ်လၢနၤန့ၣ် နမ့ၢ်မၤနၤလၢမုၢ်ထီၣ်ဒီး ယဲယကမၤလၢမုၢ်နုာ်ယၤ. ဒီးဖးယါမးတဲ မ့မ့ၢ်ယၤ မ့ၢ်ယဲယကမၤလၢမုၢ်ထီၣ်တပၤ နဲမၤနၤလၢမုၢ်နုာ်တပၤဝံၤလီၤ. တဲလိာ်သးခံဂၤန့ၣ် ပှၢ်ဒီးသိၣ်ခံဂၤန့ၣ် တဲလိာ်သးဝံၤလီၤဒုး မ့ၢ်ကဲန့ၣ် ပကဖဲးလီၤဆိလၢမုၢ်ထီၣ်တပၤ, ဖဲးလီၤဆိလၢမုၢ်ထီၣ်တပၤလီၤဒီး ပကဖဲးလီၤဒီးလၢမုၢ်နုာ်တပၤ. ဖဲန့ၣ်ဘျီဒီသိၣ်ခံဂၤန့ၣ် ဖဲးလီၤဝဲဒၣ်န့ၣ် စးလီၤကျီလီၤဝၣ်ကျီလီၤသ့ၣ်နီၤ, ကျီလီၤပတဲကျီကျီကျီတုၤလၢမူထူၣ်, မူထူၣ်လီၤဒုးပှၤ တဲလိာ်သးခံဂၤန့ၣ် ဝဲသိၣ်, တၢ်ဒုးဘၣ်အိၣ်ဘှံးအိၣ်သါလီၤသၢ, မူထူၣ်တၢ်ကိၢ်ဆါလီၤလံယၤဒုး လီၤဘဲလီၤလံယၤဒုး ဆၢကတီၢ်ဘၣ်လၢဘၣ်အိၣ်ဘှံးအိၣ်သါလံယၤဘၣ်ဒီး ဒီးဖဲန့ၣ်ဘျီဒီး ဒီသိၣ်ခံဂၤန့ၣ် ပကတဲ အိၣ်ဘှံးအိၣ်သါအီၣ်မ့ၤအီထံနီၤ. ဒီးဖဲန့ၣ်အဆၢကတီၢ်န့ၣ်န့ၣ် အသုဒီသိၣ်ခံဂၤန့ၣ် နၢ်ဟူဝဲဒၣ်လၢကစၢၢ်လူၢ်ဝါန့ၣ် နၢ်ဟူဝဲဒၣ်လၢ တၢ်ကလုၢ်ကိးသီၣ်တခါနီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ ဖါယါမၣ်န့ၣ် အသိၣ်စံးအီၤ, ဝဲသိၣ်ဖါယါမၣ်, နကနၣ်ဝဲတၢ်ကလုၢ်သီၣ်န့ၣ် မနုၤကိးသီၣ်လဲၣ်. ဘျီန့ၣ် ဖါယါမၣ်ဒုးတဲန့ၢ်သိၣ်, ဝဲသိၣ်, တၢ်တခါန့ၣ် ယကနၣ်လီၤလၢဘီၣ်သိၣ်ကလုၢ်ကိးသီၣ်လဲၣ်. ဘျီဒုး အသိၣ်အီၤဒုးတဲ တၢ်လီၢ်တတီၤဒုး ဘၣ်သ့ၣ်သ့ၣ်ဒုး ဘီၣ်သိၣ်ကအိၣ်ကြီနၤ, ဘၣ်မနုၤအဃိလဲၣ် တၢ်လီၢ်တတီၤအံၤန့ၣ်လၢကစၢၢ်ခိၣ်လၢပှၢ်ကျါ တၢ်လီၢ်တတီၤအံၤ ပှၤတဟဲအိၣ်နီတဂၤဘၣ်အဃိန့ၣ်ဒုး ဘၣ်သ့ၣ်သ့ၣ်ဒုး ဘီၣ်သိၣ်အခ့ယုၢ်အခ့ယုၢ်ပှၢ်ကအိၣ်ကြီ အသိၣ်တဲန့ၣ်. ဒီးဒၣ်ဒုး ပအိၣ်ဒုး ပကဘၣ်ပလီၢ်သးစဲးသၢ ခဲမုၢ်ကၢဒုး ပအိၣ်ယံာ်ထီၣ်ယံာ်ထီၣ်ဒုး ပဘၣ်ပလီၢ်သးလီၤ. မ့မ့ၢ်ကန့ၣ် ဘၣ်နီတမံၤဘၣ်ဝဲတဲ, ပစဲးအီၣ်ဆိလၢမ့ၤ ပအိၣ်ဘှံးအိၣ်သါ ပခိးကွၢ်ပျီဝဲဆိတၢ်အိၣ်သးလၢခါဆူညါမ့ၢ်ကမၤသးဒ်လဲၣ်နီၤ. ဒီးစးလီၤဒီးလီၤနီၤ ဒီသိၣ်ခံဂၤန့ၣ် ဖဲးလီၤကျီလီၤဝၣ်ကျီကျီကျီတုၤလၢမုၢ်ဘၣ်မုၢ်ဘိးခါမုၢ်လီၤနုာ် 5 နၣ်ရံၣ်ဘျဲၣ်ဘျဲၣ် 6 နၣ်ရံၣ်ဘျီဒုးပှၤ ဒီသိၣ်ခံဂၤန့ၣ် ဖါယါမၣ်န့ၣ် တဲန့ၢ်သိၣ်ပှၤဘၣ်က့ၤလီၤနၤ, ပဝဲဒုးနၣ်ရံၣ်တၢ်ဆၢကတီၢ်ဘၣ်လၢမုၢ်ဟါလီၤဒီး ပကဟဲမၤဒီးလၢခံတသီခံသီဒီးမး ဖဲးလီၤနီၢ်တနွံခံနွံတီၢ်ပူၤဝံၤလဲၣ်. လီၤခံဂၤန့ၣ် ပကတဲ တုၤလၢနၣ်ရံၣ်ဘၣ်မုၢ်လီၤဘၣ်လီၤဒုးဒီးဟဲက့ၤနီၤ. တုၤလၢဟဲက့ၤဘျီဒုးဒီး ဟဲက့ၤ ဟဲက့ၤတုၤလၢဖါယါမၣ်ဟံၣ်လီၤဒုး ဖါယါမၣ်န့ၣ် တဲန့ၢ်သိၣ်န့ၣ်ဒီး ခဲမုၢ်ဆ့ၣ်ဟဲပိာ်ကၠိယၤဒီးနီၤ. အသိၣ်တဲန့ၢ်အီၤ ခဲမုၢ်ဆ့ၣ်ဟဲပိာ်ကၠိနၤဝဲ, ခဲမုၢ်ဆ့ၣ်မၤဂီၤဂီၤလီၤနီၤ. ပှၢ်မ့ၢ်မၤလၢမုၢ်ဟဲထီၣ်ထီ ခဲမုၢ်က တၢ်ကိၢ်ဆါလီၤလဲၤ ကျီသ့ၣ်ကျီဝၣ်မၤတပ့ၢ်ဒိၣ်ဒိၣ်ဘၣ် ကျီဒၣ်အလီၢ်တလဲၤအါအါဘၣ်နီၤ. ဒီးဖဲန့ၣ်ဘျီဒုးဒီး အသိၣ်တဲန့ၢ်အီၤဒီး မ့ၢ်ကဲန့ၣ် တၢ်ဘျုးလီၤနီၤ, ခဲမုၢ်ဆ့ၣ်မးဒီးဟဲပိာ်ကၠိကဒီးနၤဒီး တဲလိာ်သးခံဂၤန့ၣ် ထံၣ်လိာ်သးခဲမုၢ်ဆ့ၣ် ဒီးပကတဲ ဒီးတုၤလၢမုၢ်ဆ့ၣ်ထီၣ်တနံၤဒီးဘျီဒီး အသိၣ်န့ၣ်ဟဲပိာ်ကၠိအီၤဒီး သိၣ်ဟဲပိာ်ကၠိဒီး ဒီသိၣ်ခံဂၤန့ၣ် ဖါယါမၣ်ဒီးသိၣ်ခံဂၤန့ၣ် လဲၤကျီဒီးတၢ်ဒီး ပကတဲဝဲသ့ၣ်တုၤလၢလဲၤကျီလဲၤကျီဖဲးလီၤတၢ်မနုၤမတၤဝံၤလၢာ်လံဘျီဒီး ဖဲန့ၣ်န့ၣ်နီၤ အိၣ်က့ၤလၢဆၢကတီၢ်ကဘၣ်လၢကဘၣ်ဒွဲၣ်ဃုာ်လီၤနၤဝဲန့ၣ် တုၤလၢဆၢကတီၢ်ကဘၣ်လၢဘၣ်ဒွဲၣ်ဃုာ်လီၤဒုးဒီး ဒီသိၣ်ခံဂၤန့ၣ် တဲလိာ်သးပှၢ်ဝဲဒုး ဖဲးဃုာ်ဖဲးသံၣ်မနၤကျီဒၣ်ဝံၤလီၤဝံၤလၢာ်လံဒုး ပကဘၣ်လဲၤဒွဲၣ်က့ၤဒၣ်လီၤ. ဖဲန့ၣ်ဒီးဖါယါမၣ်ဒီးသိၣ်ခံဂၤန့ၣ် ပိာ်သးခံလီၤလဲၤဒွဲၣ်ဝဲဒၣ်ဃုာ်န့ၣ်နီၤ. လဲၤဒွဲၣ်ဝဲဒၣ်ဃုာ်မနၤဝံၤလၢာ်လီၤဒုးဒီး တဲလိာ်သးဒီသိၣ်ခံဂၤန့ၣ်န့ၣ်နီၤ ဝဲဒုးဘၣ်ဒီးဒုး ပကဘၣ်စးထီၣ် ထိၣ်လီၤဘုဟုယဲလီၤသၢ ဖဲန့ၣ် ဖဲန့ၣ်ဒီသိၣ်ခံဂၤန့ၣ်ဒီး ပမ့ၢ်တဲလၢဖုၣ်န့ၣ်ဒီး စးထီၣ်ထိၣ်လီၤဘုလံနီၤ, ထိၣ်လီၤဃုာ် ထိၣ်လီၤသံၣ်မနၤနီၤ, ထိၣ်လီၤဝဲမနုၤမတၤဝံၤလီၤ သူၣ်လီၤဆၢကတီၢ်လၢဘၣ်လၢသူၣ်လီၤဘုမနၤလီၤ ပှၢ်ခံဂၤန့ၣ် သူၣ်လီၤဘုလံနီၤ, မၤခံဂၤလီၤ ဒီသိၣ်ခံဂၤန့ၣ် ဖါယါမၣ်ဒီးသိၣ်န့ၣ်နီၤ. ဒီသိၣ်ခံဂၤန့ၣ် သူၣ်လီၤဘုမနုၤမတၤဝံၤလီၤဒုးန့ၣ်န့ၣ်နီၤ, တုၤလၢဘုဘၣ်ဟဲမဲလီၤလီၤဒုးန့ၣ် ဘုဖိဘုမါဖိမနၤဟဲထီၣ်လီၤကယီကယီနီၤ, ဘုသ့ၣ်မနၤဟဲထီၣ်ဘုဃုာ်နီၤ, ဘုဃုာ်ဟဲထီၣ်လီၤကယီကယီလီၤဒုးန့ၣ်န့ၣ်နီၤ တဲလိာ်သးခံဂၤန့ၣ် ပှၤသိၣ်တၢ်ဒုး ပဟဲ အိၣ်လ့လိၤမးမးယၤဒုး ပမ့ၢ်ဟဲတ့လိၤဒဲလ့ၣ်နီတဖျၢၣ်ဒုးဘၣ်ဒီးစ့ၢ်ကပံနၤနီၤ, မၤအိၣ်လ့လိၤမးမးယၤအံၤ ဘၣ်လ့လိၤတၢ်ဒ့ၣ်စၢၤအိၣ်တစဲးယၤအံၤ လ့လိၤမးမးယၤ ဘၣ်တဘျီခီတူၢ်ဘၣ်လၢလီၤဘှံးလဲၣ် တၢ်အံၤပမ့ၢ်တ့လီၤဒီးဒဲဖိဖဲနီ တဂၤတဖျၢၣ်တဂၤတဖျၢၣ်ဒုးစ့ၢ်ကပံနၤဘၣ်ဒီး လီၤဒုးန့ၣ်ဒီး ဒီသိၣ်ခံဂၤန့ၣ်ဟီဒုးဒီး တဲဘၣ်န့ၢ်လိာ်သး တမ့မ့ၢ်ကန့ၣ် လိၣ်တ့တဂၤတဖျၢၣ်ဘၣ် ပတ့တဖျၢၣ်ပအိၣ်ဘၣ်သကိးခံဂၤန့ၣ်ဝံၤလီၤ, ပတလိၣ်တ့အါတဖျၢၣ်ဘၣ်မး. ဒီးဖဲန့ၣ်ဘျီဒီး ဒီသိၣ်ခံဂၤန့ၣ် တဲလိာ်သးလီၤဒုး မ့မ့ၢ်ကန့ၣ် ပကတ့လီၤဒဲဖဲနီတဖျၢၣ် ဘျီဒုးန့ၣ်ဒီး ပကတဲဒီသိၣ်ခံဂၤန့ၣ် တဲလိာ်သးယါန့ၣ်ဝံၤလီၤဒီး ဒ်တဲဝဲအသိးန့ၣ်ဒီး တ့လီၤဝဲဒဲန့ၣ် လဲၤကျီန့ၢ်ဝဲဒၣ်သ့ၣ်နီၤ ဟဲက့ၤခူၣ်လီၤဝဲဒၣ်ဒဲပူၤ ဘျီဒုးဒီး ဟဲက့ၤမၤလီၤန့ၢ်ဝဲဒၣ်အတၢၣ်မနၤနီၤ တ့လီၤဝဲဒၣ် ဘျီဒီးလဲၤကျီန့ၢ်ဝၣ်နီၤ လဲၤကျီန့ၢ်ဝၣ်လီၤ ဟဲက့ၤဆှံဖုဒါ ဆှံဖုဒါဝံၤလီၤဒီး ဒါလီၤဝဲဒၣ် ဒူၣ်လီၤဝဲဒၣ် တ့လီၤဝဲဒၣ်ဒဲဖိတဖျၢၣ်လၢဖဲဝဲသ့ၣ်သု ဝဲသ့ၣ်ခံဂၤအိၣ်သ့န့ၣ်နီၤ ပကတဲ တ့လီၤဝဲဒၣ်ဒီးဖးကပူၤလီၢ်မနၤ ဘျီဒီးလဲၤမၤန့ၢ်ဝဲဒၣ် လဲၤမၤန့ၢ်ဝဲဒၣ်ဒီးလၢ်မနၤလီၤဒီး ဟဲက့ၤတ့လီၤဝဲဒၣ် ဒုးလီၤဝဲဒၣ်ခိၣ်မနၤဝံၤလၢာ်ဘျီဒုး ဒီသိၣ်ခံဂၤန့ၣ်တဲလိာ်သး ပှၢ် ဖဲညါဒုး ဘၣ်အိၣ်က့ၤလၢဃုာ်လီၤသု တဖဲညါဒုးနီၤ. ပကဘၣ်အိၣ်က့ၤလၢဃုာ်လီၤဒုးဒီး မ့ၢ်ချုးမ့ၢ်ဒါတဘျီတခီၣ်မးဒီး ပက့ၤလီၤက့ၤလၢဟံၣ်. ဖဲန့ၣ်ဘျီဒုးဒီး ပကတဲဒီသိၣ်ခံဂၤန့ၣ် တ့လီၤဒဲမတၤဝံၤဘျီဒုးန့ၣ်န့ၣ်နီၤ မ့မ့ၢ်ဖးယၤမၢ်အသိၣ်န့ၣ် အတဲဘၣ်န့ၢ်အပှၤ, ပှၤဖးယၤမၢ် ပဟဲအိၣ်ဖဲဒုး ပအိၣ်လၢသဝီချၢယၤအံၤ ပမ့ၢ်ဟဲဘုၣ်အီၣ်လိာ်တၢ်ဖိတၢ်လံၤ ထီၣ်ဧါ ကျီၢ်ဧါ မဲာ်တဲးလဲးဧါဒုး ဘၣ်ဒီးဒုးကကဲနၤ, ဖဲအံၤတၢ်လီၢ်ဖဲအီၤဒုး တၢ်လီၢ်လီၤဟိဒီး ပဘုၣ်အီၣ်ဒၣ်အတိၢ်အယၤတစဲးမး နကနၣ်တလိၤညါအဝဲတဲန့ၢ်အသိၣ်ဖးယၤမၢ်န့ၣ်. ဘျီဒီးအသိၣ်ဖးယၤမၢ်အီၤဒုးတဲအၢနၤ တဲတၢ်ခါပိၢ်ဘၣ်နၤနီၤ ပဟဲအိၣ်လၢသဝီချၢယၤဒုး ပမ့ၢ်ဟဲဘုၣ်လိာ်ဒီးမဲာ်တဲးလဲးထီၣ်မနၤကျီၢ်မနၤဒုးစ့ပံၤ, တၢ်မ့ၢ်ဟီဒုးလၢ ယကျီၢ်ယထီၣ်တအိၣ်ဘၣ် ယတၢ်အိၣ်မဲာ်တဲးလဲးတခါဒီးယတၢ် ဒီးဘျီဒုးန့ၣ်လီၤဒီး ဖးယၤမၢ်အသိၣ်န့ၣ်ဟီဒုးတဲဘၣ်န့ၢ်ဖးယၤမၢ်န့ၣ်, မ့ၢ်အိၣ်မဲာ်တဲးလဲးတခါန့ၣ်ကဲလံဧါ, ဘုၣ်မဲာ်တဲးလဲးတခါန့ၣ်န့ၣ်လီၤ လိၣ်ဘုၣ်တၢ်အါဘၣ် ဘုၣ်အမ့ၢ်အိၣ်အါခါန့ၣ် ဘၣ်ကွၢ်ထွဲအါ ခဲမုၢ်ကပကွၢ်ထွဲတချုးဒီးဝဲဒီးအါတလၢ ဒီးဖဲန့ၣ်ဘျီဒုးန့ၣ် ဖးယၤမၢ်တဲမ့မ့ၢ်ကန့ၣ်န့ၣ် လၢယဖံဖုဟံၣ်န့ၣ် အမဲာ်တဲးလဲးအိၣ်တဂီၢ်ဘၣ်ပိာ်လီၤ ဘၣ်ဟဲက့ၤထီၣ်ကၠီၤက့ၤလံ ဘၣ်ဟဲက့ၤထီၣ်ကၠီၤဘုၣ်က့ၤလၢဒဲး, မ့ၢ်ပာ်လၢသဝီပူၤယၤန့ၣ် မ့ၢ်ဘၣ်က့ၤကွၢ်ထွဲတချုးအါယဲ ဘၣ်လ့လိၤမးမး ဒီးယဖံယဖုခံဂၤနာ်က့သးပှၢ်ဘျီကွၢ်မဲာ်တဲးလဲးတကဲလၢၤယဲဘၣ်. အဃိသတးန့ၣ်ဒီး ဘၣ်ဒီးဒုး ဘၣ်မၤလၢပာ်ဟီနီၤ. ဒီးဖဲန့ၣ်ဘျီဒုန့ၣ်ဒီး ပကတဲ ဖးယၤမၢ်န့ၣ် ဒ်တဲလိာ်သးဒီးအသိၣ်န့ၣ်နီၤ မ့မ့ၢ်ယၤန့ၣ်ဟီဒုဒီး ခဲမုၢ်ဆ့ၣ်တနံၤမ့ၢ်ချုးလီၤဒုန့ၣ် ပက့ၤလီၤဟံးန့ၢ်မဲာ်တဲးလဲးလၢသဝီပူၤလၢယဖံဖုအိၣ်န့ၣ်, ပှၢ်ဖဲန့ၣ် ဒီသိၣ်ခံဂၤန့ၣ် တဲလိာ်သးဘၣ်နၢ်နၤ ဘျီဒုဒီး တုၤလၢမုၢ်ဝါထီၣ်တနံၤဘျီဒုန့ၣ်န့ၣ်နီၤ, ဖးယၤမၢ်ဒီးသိၣ်ခံဂၤန့ၣ် ပိာ်အီၣ်သးခံက့ၤလီၤဟံးမဲာ်တဲးလဲးနၤဧၢ လၢဖံဖုဟံၣ်န့ၣ် လၢသဝီပူၤန့ၣ်, က့ၤလီၤလၢသဝီပူၤလီၤဒုဒီး အဝဲက့ၤလီၤဒု အဝဲက့ၤကိးဝဲဖံ, ဖံကဟၢဘၣ်လီၤ, ဖံတဲအီၤဘၣ်မံၤမံၤအီၤ နဟဲက့ၤလီၤလၢဟံၣ်န့ၣ်, ဒီးယဆိကမိၣ်သးဖံ အဝဲဒၣ်ယကဟဲက့ၤဟံးန့ၢ်က့ၤမဲာ်တဲးလဲးမး မဲာ်တဲးလဲးအိၣ်လၢသဝီပူၤလၢဟံၣ်ကျါ ယဆိကမိၣ်သးယကလဲၤထီၣ်ကၠီၤဘုၣ်က့ၤလၢ အဝဲဒၣ်လၢဒဲလၢဃုာ်ပူၤန့ၣ်မး လၢသဝီချၢလၢကစၢၢ်လူၢ်ခိၣ်န့ၣ်, ဘၣ်မနုၤလဲၣ်ယကွၢ်ဒီး အအိၣ်လၢဟံၣ်ဒီး မ့ၢ်ဟဲက့ၤ ဘၣ်ဟဲက့ၤလ့လိာ်ကွၢ်ထွဲမးမးတနံၤတဘျီတနံၤတဘျီမၤတကဲယံၤဘၣ် နသုဝဲဒၣ်ဒီးနသုသးပှၢ်လံဒီး ယကွၢ်ဒီးနသု ကွၢ်မဲာ်တဲးလဲးတကဲအါလၢၤဘၣ်အဃိသတးန့ၣ်မး ယဆိကမိၣ်သးယကလဲၤထီၣ်ကၠီၤဘုၣ်က့ၤမဲာ်တဲးလဲးကျါလၢဃုာ်လၢဒဲန့ၣ်, မ့မ့ၢ်ဖုအီၤဒုးတဲန့ၢ်အီၤဒီးလံာ်ခွါတၢ် နကွၢ်ထွဲမ့ၢ်ကဲ နကၠီၤမ့ၢ်မုာ်ဒီးနလဲၤထီၣ်ကၠီၤယၤ, မၤအိၣ်လၢသဝီပူၤလံ ဘၣ်ဟးကွၢ်ဘၣ်လူဘၣ်တဘျီခီၣ်ဘၣ်ယိၣ်ဒီးလၢကဟးအီၣ်ဘၣ်ပှၤတၢ်ဒီး မ့ၢ်ဟးအီၣ်ဘၣ်ပှၤတၢ်ဒီး ပှၤကတၢၢ်ဒီးပှၤကအ့န့ၢ်ဒီးဝဲတဲ, နလဲၤထီၣ်ကၠီၤမ့ၢ်မုာ်လဲၤထီၣ်ကၠီၤက့ၤခဲလၢာ် ဒီးဖဲန့ၣ်ဘျီဒီး တုၤလၢအဖံဖုတဲဘၣ်ယၤန့ၣ်လီၤဒီး ဖးယၤမၢ်န့ၣ်ဒီးအသိၣ်တဂၤန့ၣ်န့ၣ် ကိးလီၤဝဲဒၣ်ဒီးမဲာ်တဲးလဲးတဝီလီၤ လဲၤထီၣ်တွံၢ်က့ၤဝဲဒၣ်လၢဃုာ်လၢဒဲန့ၣ်နီၤ. ဒီးပကတဲတုၤလၢလဲၤထီၣ် ကွၢ်ဝဲဒၣ်ဃုာ်လၢဒဲလီၤဒုန့ၣ်ဒီး ပကတဲ ဖးယၤမၢ်န့ၣ်နီၤ အဝဲက့ၤထီၣ်တွံၢ်ဝဲဒၣ်တုၤလီၤဒု ပျၢ်လီၤဝဲဒၣ်မဲာ်တဲးလဲးတဝီန့ၣ်လၢ ပကတဲလၢနီၣ်အိၣ်အါလီၤန့ၣ်နီၤ. မုၢ်ဆ့ၣ်ဆ့ၣ်ဒီးကွၢ်ဝဲဒၣ်ဒီးမဲာ်တဲးလဲးတဝီန့ၣ် ဒီသိၣ်ခံဂၤန့ၣ် ဘျီဒုန့ၣ်ဒီး ဖးယၤမၢ်န့ၣ် အဝဲတဲန့ၢ်သိၣ်န့ၣ် ပှၤသိၣ် မုၢ်ဆ့ၣ်ဆ့ၣ်ဒီးအိၣ်ကွၢ်မဲာ်တဲးလဲး အိၣ်ဒီးခိးဘု ဘၣ်ဒီးဒုမ့ၢ် မၤဝဲဒီးလၢပဲာ်တီၤနီတဂၤတခိၣ်ဒု ကကဲထီၣ်နၤ. ဘျီဒုဒီး အသိၣ်အီၤဒုတဲန့ၢ်အီၤဒီး လိၣ်ပဲာ်တီၤဝဲလဲၣ်, နဖုကျိအိၣ်ပာ်တခိၣ်ဒံးဒီး နက့ၤဟံးနဖုကျိန့ၣ် ယၤနာ်က့သ့ၣ် ယကစၢ်ကျိအိၣ်ပာ်တခိၣ်ယဲၢ်. ဘျီဒုန့ၣ် ဖဲန့ၣ်ဘျီဒုန့ၣ်ဒီး အဝဲတဲန့ၢ်သိၣ်ယဲၢ်န့ၣ်ဘျီဒုဒီး သိၣ်အီၤဒုတဲန့ၢ်အီၤ မ့မ့ၢ်ကန့ၣ်န့ၣ် ဘၣ်က့ၤလီၤဟံးဒီးဝဲကျိလၢသဝီပူၤန့ၣ် ဖးယၤမၢ်အီၤဒုတဲ ဟးအိၣ်လၢဒဲလၢသဝီချၢယၤ မ့ၢ်လၢဒဲပူၤမ့ၢ်ပာ်ပျီၢ်ဒီးကျိမနုၤဒုကဂ့ၤဒိၣ်စဲးမး ဘၣ်တဘျီခီၣ်တၢ်ဘၣ်မနုၤလဲၣ် တၢ်လီၢ်တတီၤ တၢ်လီၢ်သီဝဲတဟဲအိၣ်နီတဂၤဘၣ်အဃိသတးန့ၣ်ဒီး ပဟဲအိၣ်သီယၤ ပမ့ၢ်ပာ်ပျီၢ်ဒီးကျိတဝၢ်မနုၤဒီး ပဘုၣ်ပၠးဆၣ်ဖိကီၢ်ဖိယၤ ပတဲတဘၣ်ဘၣ်မး ဘၣ်သ့ၣ်သ့ၣ် ဘီၣ်သိၣ်တၤဟိတၤဃီၤမ့ၢ်ဟဲအီၣ်ပမဲာ်တဲးလဲးမနုၤမတၤ ပတယာ်တဘၣ်ဘၣ်အဃိသတးန့ၣ်ဒု ပမ့ၢ်ပာ်ပျီၢ်ဒီးကျိမနုၤဒုကဂ့ၤဒိၣ်စဲး မ့ၢ်ဘၣ်လၢပချုးခါဒီးပဟးဃုခးဒၣ်လၢပှၢ်ပူၤယၤ ဒီသိၣ်ခံဂၤန့ၣ် တဲလိာ်သးလီၤဒီး မုၢ်ဆ့ၣ်ထီၣ်တနံၤဒီး က့ၤလီၤဟံးဒီးကျိလၢသဝီပူၤလၢဟံၣ်န့ၣ်နီၤ. ဘျီဒုန့ၣ်ဒီး က့ၤလီၤတုၤလၢဟံၣ်လီၤဒု တဲန့ၢ်အသိၣ်န့ၣ် ဖးယၤမၢ်န့ၣ် တဲန့ၢ်အသိၣ်န့ၣ် ဝံသိၣ် နဲနက့ၤဟံးနကျိလၢဟံၣ်န့ၣ်သၢ, နတဲနကျိတခိၣ်ဒီး နက့ၤဟံးနကျိမ့ၢ်ဝံၤလီၤဒု နဟဲပာ်ကၠိက့ၤယၤ, ယကအိၣ်ခိးနၤဖဲဟံၣ် ယၤနာ်က့သ့ၣ် ယဃ့ယဖုကျိဒံး. ဒီးဖဲန့ၣ်ဘျီဒီး ဖါယါမၢ်န့ၣ်ဒီး အသိၣ်တဲန့ၢ်အီၤ ယက့ၤဟံးန့ၢ်ကျိနီၤ, ယက့ၤဟံးန့ၢ်ကျိမ့ၢ်ဝံၤဘျီဒီး ယကဟဲက့ၤပိာ်ကၠိက့ၤနၤ. မ့မ့ၢ်လၢဖါယါမၢ်ဟီဒုဒီး က့ၤလၢဖုလီၤဒုးတဲန့ၢ်ဖု, ဝဲဖု, အဝဲ ယဆိကမိၣ်သး ယလဲၤထီၣ်အိၣ်လၢဒဲ မၤသးတၢ်တတီၤညါအံၤ, ယဘၣ်သးလဲၤကၠီၤသးကျိ, ယဘၣ်သးဃံသးနကျိမး, အဝဲဒၣ် လဲၤထီၣ်အိၣ်လၢဒဲယါန့ၣ် တဲတဘၣ်ယံၤဘၣ်, ဘၣ်တဘျီခီဒီး အိၣ်တၢ်ကၢၣ်တၢ်ကျူဒီး ဘၣ်သးဟးယီၤလိာ်သးကျိ ဟးလၢပှၢ်ပူၤကဒံကဒါ ကန့ၣ်မး. အဃိသတးန့ၣ်ဒီး အဲၣ်ဒိးဃံသးနကျိမး အဝဲတဲန့ၢ်ဖုန့ၣ်, အဖုန့ၣ်. ဒီးဖဲန့ၣ်ဘျီဒီး ဖုတဲန့ၢ်အီၤဒီး နမ့ၢ်ခးမ့ၢ်သ့ဒီး နမၤမ့ၢ်မုာ်ဒီးနကၠီယၤ, နာ်က့သ့ၣ်ဒုး ဖုအဲၣ်ဒိးတဲနၤဒုး ကျိတခိၣ်န့ၣ်ဒုး တမ့ၢ်ဖုကျိဘၣ်, ကျိတခိၣ်န့ၣ်န့ၣ် နပၢ်ကျိလီၤ. လၢနပၢ်ဖိသၣ်ခွါတုၤလၢနပၢ်ထီၣ်ပှၢ်န့ၣ်န့ၣ် ကျိတခိၣ်န့ၣ်န့ၣ် နပၢ်န့ၣ် သူတၢ်တခိၣ်န့ၣ်လီၤမး. နပၢ်န့ၣ် လၢညါန့ၣ် အကဲမိၤဆိအဃိသတးန့ၣ်ဒီး ကျိတခိၣ်န့ၣ် စးထီၣ်လၢတအိၣ်လၢၤဘၣ်န့ၣ် ဖုပၢ်ဂၤတုၤခဲန့ၣ်လီၤ. ဒီးဖဲန့ၣ်န့ၣ်ဒီး ဖါယါမၢ်န့ၣ်ဒီး အစံးဖုမ့ၢ်ကဲကျိတခိၣ်န့ၣ် နပာ်ဖျီ. ဒီးဖုတဲန့ၢ်အီၤကျိတခိၣ်န့ၣ်ဒီး ယဆှီလီၤမုာ်ဖဲဖၣ်ကပူၤလီၢ်လၢ်လၢ်န့ၣ် အိၣ်မုာ်ဖဲန့ၣ် နလဲၤကွၢ်ဝဲမး. ဒီးဖါယါမၢ်န့ၣ်ဒီး အဝဲလဲၤကွၢ်ဝဲကျိခိၣ်န့ၣ်ဟံးန့ၢ်ဘျီဒီး အဝဲ အဖုတဲန့ၢ်အီၤ, နထိးပျီလီၤက့ၤအီၤတစဲးဖိမး, အိၣ်လၢလၢ်လၢ်န့ၣ် တၢ်ကမူၣ်တၢ်ကဖ့ထီၣ်မနုၤမတၤ ခဲမုၢ်ကနခးစ့တပျ့ၤဘၣ်ဒီး နပၢ်ကျိတခိၣ်န့ၣ် တၢ်ပတခးဘၣ်ယံာ်လံမး အဖုတဲန့ၢ်အီၤ. ဒီးဖဲန့ၣ်ဒီးဖါယါမၢ်န့ၣ် အဝဲဘီၣ်လီၤဝဲဒၣ်ပၢ်ကျိခိၣ်န့ၣ် ထိးပျီလီၤက့ၤဝဲဒၣ်ခဲလၢာ်ခဲဆ့ ထိးလီၤဝဲဒၣ်ဒီးသိမနၤ ကၠီမလ့ဘျီဒ်န့ၣ်ဒီး အဝဲတဲန့ၢ်အဖုန့ၣ်, ပှၤတဖျဲညါဒုး ကဘၣ်ခးဘၣ်ယပၢ်ကျိတခိၣ်ဒ် ပၢ်ကျိခိၣ်ယတခးဘၣ်နီတဘျီဘၣ်. ဘျီဒီးအဝဲတဲတဲအကၠိဖိလီၤဒုး အသိၣ်န့ၣ်ဟဲပိာ်ကၠိအီၤတုၤနီၤ ဖါယါမၢ်န့ၣ်. အသိၣ်ဟဲကိးဝဲသိၣ်, ဖျိးယၤ, ဝံၤလံဧါ, နဲဒၣ် ဝံၤလံ ဖါယါမၢ်တဲန့ၢ်အီၤ. ဒီးမ့ၢ်ဝံၤလံဒုး ဘၣ်ဖျိးဟီယၤ ဘၣ်ဖျိးအ့ၣ်လီၤသၢ, ဒီးဖျိးဝဲ အိၣ်ခိးနၤလဲၣ်, ဖါယါမၢ်တဲန့ၢ်သိၣ်န့ၣ်. ဘျီန့ၣ်ဒီးဖါယါမၢ်န့ၣ်တဲန့ၢ်ဖံဖု, ဖု, ဖံယကလဲၤလီၤနီၤ, အဝဲဒၣ်ယသိၣ်ဟဲကိးယၤလံ, ခဲမုၢ်ကမုၢ်ခါန့ၣ် ယဘၣ်က့ၤထီၣ်လၢဒဲတၢ်ဒ့ၣ်စၢၤအိၣ်တစဲး. ဖံဖုအတဲန့ၢ်အီၤ လဲၤဂ့ၤဂ့ၤနီၤ တၢ်လံၤခွါ. ဒီးဖဲန့ၣ်ဘျီဒုန့ၣ်ဒီး ဖါယါမၢ်န့ၣ် အဝဲစံၣ်လီၤလၢဟံၣ်ပူၤဝံၤလီၤဒီး အပၢ်ကျိတခိၣ်ဘျီဒုဖျီဒီး သိၣ်ခံဂၤန့ၣ် က့ၤထီၣ်ဝဲဒၣ်လၢ အဒဲလၢအဝဲသ့ၣ်ဖဲးလီၤတၢ်ဃုာ်လၢတၢ်လီၢ်သီလၢကစၢၢ်လူၢ်ခိၣ်န့ၣ်နီၤ. ဒီးဖဲန့ၣ် က့ၤထီၣ်တုၤတဟါဃီဃီလီၤဒုန့ၣ် တဲလိာ်သး, ပှၤသိၣ်, တၢ်တဟါညါအံၤမ့ၢ်ဘူၣ်ဒၣ် ပလဲၤဟးဆှၣ်ဝဲဒၣ်လၢပှၢ်ပူၤနီတထံၣ်ဧါ, မ့ၢ်ကတိၤကြီတၢ်မံၤမံၤဧါ. ဒီးဖါယါမၢ်ဒုတဲ, ဒီးစးဝါပျးဝဲနီတထံၣ်သၢ, ဟဲအိၣ်တၢ်လီၢ်တတီၤအံၤ တၢ်ဟးဃုခးဝဲဒၣ်နီတဘျီအံၤဒီး, တၢ်တတီၤအံၤမ့ၢ် တၢ်မံၤလၤဆၣ်ဖိကီၢ်ဖိကအိၣ်တမံၤမံၤဧါ. ဒီးသိၣ်ခံဂၤန့ၣ် တဲလိာ်သးဝံၤလီၤဒုဒီး, ဝံၤလီၤဒီးကျိတခိၣ်ကၠီလီၤဒီး တၢ်မံၤဂၤဖျၢၣ်ဂၤဖျၢၣ်လီၤ ဖျီဝဲလၢပှၢ်ပူၤန့ၣ် ဖျီလၢပှၢ်ပူၤဘျီဒု လဲၤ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 လၢပှၢ်ပူၤဘျီဒုန့ၣ်န့ၣ်နီၤ လဲၤတုၤဝဲဒၣ်လၢချၢၣ်တခိၣ်နီၤ, လဲၤထံၣ်ဝဲဒၣ်လၢချၢၣ်သၣ်မံနီၤ. လဲၤထံၣ်ဝဲဒၣ်လၢချၢၣ်သၣ်မံလီၤဒု တၢ်တတီၤအံၤဒု မုၢ်နၤဟီဒု တၢ်ဖိညီကဘၣ်ဟဲအီၣ်ဒၣ် ဆၣ်ဖိကီၢ်ဖိဂုၤဂၤကဘၣ်ဟဲအီၣ်ဒၣ်တမံၤမံၤ. ဖါယါမၢ်တဲဘၣ်ဒီးဒု ကဟဲအီၣ်နၤဧၢ, တၢ်သ့ၣ်သၣ်မနုၤသၣ်လီၤအလီၢ်အိၣ်ဒီဒူၣ်ဒီးဖဲတၢ်လီၢ်တတီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ ဖါယါမၢ်ဒီးအသိၣ်ခံဂၤန့ၣ်န့ၣ် တဲလိာ်သး, ဘၣ်ဒီးဒု ဘၣ်ထီၣ်အိၣ်ခိးတၢ်လၢချၢၣ်ခံဂၤသၢ, ခဲမနၤကဘၣ်သ့ၣ်သ့ၣ်န့ၣ် တၢ်ဖိညီဧါ ကဆ့ဧါ တၢ်မံၤလၤမ့ၢ်ဟဲမံၤမံၤဒီး မ့ၢ်ဟဲထၢအီၣ် ချၢၣ်သၣ်မံဒီး ပကအိၣ်ခိးကွၢ်လီၤဒီး ပမ့ၢ်ထံၣ်ပကခးမး. ဒီးသိၣ်ခံဂၤန့ၣ် တဲလိာ်သးလီၤ ထီၣ်အိၣ်ခိးတၢ်လၢသ့ၣ်ခံန့ၣ်နီၤ. ထီၣ်အိၣ်ခိးတၢ်လၢချၢၣ်ဖးဒိၣ်ခိၣ်န့ၣ် ခံလီၤဒု ကွၢ်လီၤဒၣ်ဃဲဃဲဃဲနီၤ, တၢ်မုၢ်နၤခီလီၤဒု ကနၣ်ဝဲဒၣ် တၢ်အံၤမ့ၢ်တၢ်ကဟဲသီၣ်တမံၤမံၤဧါ, မုၢ်ဟါလီၤ 7 နၣ်ရံၣ် 8 နၣ်ရံၣ်လံနီၤ. အိၣ်အိၣ်အိၣ်လီၤဒု ပှၢ်တနၢ်ဟူဝဲဒၣ်တၢ်ဟဲသီၣ်နီတမံၤဒီးနီၤ. ကဘၣ်အိၣ်ဝဲဒၣ်တုၤလၢ 9 နၣ်ရံၣ် နၣ်ရံၣ်ဆံလီၤဒု နၢ်ဟူလၢ တၢ်ဟဲသီၣ်ဃီဃးဃီဃးဃီဃးနီၤ. တၢ်ဟဲသီၣ်ဃီဃးဃီဃးလီၤဒုဒီး ဖါယါမၢ်န့ၣ် တဲန့ၢ်အသိၣ်န့ၣ် ဝံသိၣ်, နကနၣ်ဝဲတၢ်ဟဲသီၣ်တခါနၢ်ဟူယၤ. အသိၣ်ဝဲတဲ နၢ်ဟူဝဲ နၢ်ဟူဝဲ. တၢ်န့ၣ်မ့ၢ်တၢ်မနုၤလဲၣ်နီၤ. ဒီးဝဲတဲသ့ၣ်ညါ မ့ၢ်တၢ်ဖိညီဧါ, မ့ၢ်တၢ်ဟူဧါ. ဘျီန့ၣ် အိၣ်တကၠိဖိလီၤဒု တၢ်ဟဲတုၤလၢသ့ၣ်ထူၣ်ခီၣ်ထံးလီၤဒု ဝဲတဲ ဖါယါမၢ်န့ၣ် တဲန့ၢ်အသိၣ်န့ၣ် အိၣ်ခိးအိၣ်ခိးနီၤ, ယကလံကွၢ်ဒီးတၢ်မံၤဒံး ယကဆဲးလီၤကျိ ယဝံၤမးဒီးယကခး, ဘၣ်လိၣ်မၤစိာ်တၢ်နီတမံၤတဂ့ၤ ဝဲတဲန့ၢ်အသိၣ်န့ၣ်. ဘျီဒုန့ၣ်ဒီး ဖါယါမၢ်န့ၣ် အဝဲ ကနၣ်ဝဲဒၣ်လၢတၢ်သီၣ်ဘူးလီၤသ့ၣ်ထူၣ်ခီၣ်ထံးလံ အလီၤကွၢ်ဝဲဒၣ်ဖျါကဒၢကဒၢကဒၢလီၤဒုဒီး ထုးလီၤဝဲဒၣ်ကျိလီၤကွၢ်ဝဲဒၣ် တၢ်ဖျါတစ့ဧါ. နကွၢ်ဝဲဒၣ်ဖျါမၢလံမၢလ့ၤကဒုကဒုလီၤဒု ဝဲခးဝဲဒၣ်ဒီးကျိန့ၣ် ထးလံအီၤန့ၣ် တၢ်ရံး ကွံာ် စံၣ်ဖျိးတဆံးက့ၤတကုးနီၤ. ဘျီဒုးဒီသိၣ်ခံဂၤန့ၣ်တဲ တၢ်ဘၣ်လံ တၢ်ဘၣ်လံ ဖါယါမးတဲ ဖျီဖျီဘၣ်လံဧါ. ဘျီဒုး ဖါယါမးဒီသိၣ်ခံဂၤန့ၣ် စံၣ်လီၤလၢသ့ၣ်ထူၣ်ခီၣ်ထံးလီၤဒုး လဲၤစံၣ်လ့ကွၢ်ဝဲန့ၣ်နီၤ ပိာ်ဝဲဒၣ်အကျိၤ ကွၢ်တၢ်လီၤဒုး အတၢ်ဘၣ်လၢတၢ်ဖိညီတဒု အသိးယဆိကမိၣ်သးလၢတၢ်ဟိဒီး အဝဲတဲဘၣ်လၢတၢ်ဖိညီဒီး ဒီသိၣ်ခံဂၤန့ၣ်တဲလီၤသး မ့မ့ၢ်ကဒုးအီၣ်လံဝဲဒုး ခဲမုၢ်ဆ့ၣ်တနံၤဒုး ပက့ၤဖီအီၣ်လၢဒဲဒုးကဲထီၣ်လံ. ဘျီဒုးန့ၣ်ဒီး ပတဲဖါယါမးန့ၣ်ဒီးသိၣ်ခံဂၤန့ၣ် န့ၢ်ဝဲဒၣ်တၢ်ဖိညီတဒုလီၤဒုးဒီး တၢ်တနၤန့ၣ်ဟဲက့ၤတနၤဃီဃီလၢအဒဲနီၤ. ဒီးဟဲက့ၤတုၤလၢအဒဲလီၤဒီး ပကတဲဟဲက့ၤတုၤတနၤဃီဃီဒီး မၤကဲၤလီၤမ့ၣ်အူလီၤဃိလီၤဝဲဒၣ်ဒီသိၣ်ခံဂၤန့ၣ်နီၤ ဒီတနၤဃီဃီန့ၣ် မ့မ့ၢ်အသိၣ်ဖါယါမးအီၤဒုးတဲ အါဒီးတၢ်အံၤ တအီၣ်ဘၣ်တၢ်မံၤလၢညါ တၢ်ဖိညီညါဘၣ် ယံာ်ယါအံၤဒုး အိၣ်ခိးလၢခဲအီၤဂီၤချုးလၢယၤလံ ဘၣ်ဖီလီၤအီၣ်တဟါညါအံၤ နီၢ်တပစၢ်ဆိဘၣ်သၢ. ဒီးသိၣ်အီၤတဲဒီးဖီတဖီယၤ ဖီမ့ၢ်မုာ်ဖီ ဒီသိၣ်ခံဂၤလီၤဒီး မၤလီၤဃိလီၤဒီၣ်လီၤဝံၤလီၤဒီး ဒီသိၣ်ခံဂၤန့ၣ် ဖီလီၤဝဲဒၣ်တၢ်ဖိညီညါတကပၤ ဒိလီၤဒီးမ့ၤတကပၤလီၤဒီးအီၣ်ဝဲဒၣ်ခံဂၤန့ၣ် ဒီးသုခံဂၤန့ၣ် ဖီတၢ်ဖိညီညါဝံၤလီၤဒီး အီၣ်မ့ၤမနၤဝံၤလီၤဒီး ပှၤတဲလီၤသးခံဂၤန့ၣ် တနၤညါဒုးအီၣ်လုၢ်ထံမုာ်လၢၤဘၣ်လံ အဘၣ်လုၢ်က့ၤလၢဂီၤလီၤသၢ မုၢ်နၤယီၤလံယၤ အီၣ်မ့ၤဝံၤလီၤဒီး ဒီသိၣ်ခံဂၤန့ၣ် မံဝဲဒၣ်လၢဒဲပူၤန့ၣ် တုၤလၢမံလၢဒဲပူၤမနၤဝံၤလီၤဒီး ဖါယါမးန့ၣ် နီၢ်သးဂီၤခီလီၤဒီး တဲန့ၢ်သိၣ်ဝံသိၣ်ပှၤ တၢ်ဖိညီညါဒုးဘၣ်က့ၤလီၤကၠီၤဒုးအီၣ်အံၤဖံဖုနီၢ်တပစၢ်သၢ နၤနာ်က့သ့ၣ်ဒီးနက့ၤကၠီၤဒုးအီၣ်နမိၢ်နီၢ်တပစၢ်အံၤ ဒီသိၣ်ခံဂၤန့ၣ် တဲလီၤသးဘၣ်နၢ်ဘၣ်နၢ်ဒီး ကၠီၤလီၤဒီး အတၢ်ဖိညီလၢခးန့ၢ်ဝဲဒၣ်တဒုန့ၣ် အညၣ်န့ၣ် နီၢ်တဂၤတဘိၣ်လီၤဒီး က့ၤလီၤကၠီၤဒုးအီၣ်ဒီးအဖံဖုလၢသဝီပူၤဒီးနီၤ က့ၤလီၤတုၤလၢသဝီပူၤလီၤဒုးဒီး ပကတဲ လီၤဒုးဒီး က့ၤတုၤလၢဟံၣ်လီၤဒုး ကိးဝဲဖံဝဲဖု အဖံဖုကမၤသးဒ်လဲၣ်နတၢ်န့ၣ် နက့ၤကၠီၤတၢ်မနုၤတဘိၣ်န့ၣ်လီၤ. ဒီးဖံဖုမနၤကဝဲဒၣ်ယလဲၤခိးချၢၣ်လၢပှၢ်ဝဲ လဲၤခးန့ၢ်လၢတၢ်ဖိညီတဒုဒီး ဆိကမိၣ်သးဟဲက့ၤကၠီၤဒုးအီၣ်နၤမး က့ၤကၠီၤဒုးအီၣ်နသုမး ဒီး မ့မ့ၢ်လၢသိၣ်အီၤဒုးဒီး တဲန့ၢ်အဝဲသိၣ် ယက့ၤဆိလီၤနီၤ ယက့ၤဆှၢဆိန့ၢ်ယမိၢ်ယပၢ်တၢ်ဖံးတၢ်ညၣ်တခံ ဘျီဒုးဒီး အသိၣ်အီၤဒုး ဖါယါမးတဲန့ၢ်အီၤ နမ့ၢ်က့ၤဒီးက့ၤဧါ နက့ၤဝံၤလီၤဟဲပိာ်ကၠိယၤဒီးနီၤ ဘျီဒုးဒီးတဟါညါပက့ၤထီၣ်မံလၢဒဲလီၤ လၢဒဲန့ၣ်အိၣ်ဒီးမဲာ်တလဲးတဝီ ပာ်တီၢ်စ့တပျ့ၤဘၣ် အသိၣ်တဲခဲက့ၤပိာ်ကၠိနၤ ခဲမုၢ်ကက့ၤဆှၢတၢ်ညၣ်ဝံၤ ခဲက့ၤပိာ်ကၠိနၤဒၣ်ဝဲ ဒီးဖဲန့ၣ်ဘျီဒုးန့ၣ်ဒီး ပကတဲ ဖါယါမးန့ၣ် အဝဲဟဲက့ၤဟ့ၣ်လီၤအဖံဖု တၢ်ဖိညီညၣ်မနၤဝံၤလီၤဒီး တကၠိဖိလီၤ သိၣ်ဟဲပိာ်ကၠိလီၤဒီး သိၣ်ကဝဲ ဝဲသိၣ် ဝဲသိၣ်ဖါယါမး ဖျီယၤ ဖျီဝဲဝဲဒၣ် မ့ၢ်ဖျီဖျီလီၤ မုၢ်ခါန့ၢ်ဝဲ ခဲမုၢ်ကက့ၤထီၣ်လၢကျဲ မုၢ်ဟါတၢ်ခံးစ့တပျ့ၤဘၣ် ဒီးဖါယါမးန့ၣ်တဲန့ၢ်ဖံဖု ဖံဖုယက့ၤထီၣ်လၢဒဲလီၤနီၤ ဟဲက့ၤလီၤဟးနီၣ်ဒီးလၢမ့ၢ်ချုးတနံၤဒီးမး ဖံဖုတဲန့ၢ်အီၤက့ၤဂ့ၤဂ့ၤနီၤ ဒီးဖါယါမးန့ၣ်ဒီးဝံၤလီၤဒီးကျိတခိၣ်ဒီးပိာ်လီၤဒီးသိၣ်ခံဂၤက့ၤထီၣ်မံလၢဒဲလၢဃုာ်န့ၣ်နီၤ က့ၤထီၣ်မံလၢဒဲလၢဃုာ်လီၤဒုးဒီး ပကတဲ တၢ်ဝဲသ့ၣ်အိၣ်ဒီသိၣ်ခံဂၤဒီးကွၢ်ထွဲဒၣ်ဒီးမဲာ်တလဲးတဝီန့ၣ် မဲာ်တလဲးတဝီဒုးကအိၣ်ဒုး 14 ဒု 15 ဒုန့ၣ် ပကတဲတုၤလၢဝဲသ့ၣ်ဒီသိၣ်ခံဂၤန့ၣ် အိၣ်ဖဲဒဲတုၤလၢဆၢကတီၢ်ဘၣ်လၢဘၣ်ကိးဘုလံဧါ ဖဲန့ၣ်ဘျီဒီသိၣ်ခံဂၤန့ၣ် တဲလိာ်သးပှၤသိၣ်ဧၢနီၤ ဘုဒုးဘၣ်ကိးလံ တၢ်တတီၤညါဒုး ပကဘၣ်ကိးဘုလီၤ ကိးဘုမ့ၢ်ဝံၤဒုးဘၣ်ပျၢၤဘုလီၤ ဝဲဒုးဘၣ်ဟးဃုဝဲကျီၢ်လီၤ ဝဲဒၣ်ကျီၢ်တအိၣ်ဘၣ် နဲကျီၢ်အိၣ်ဝဲကသိၣ်န့ၣ် သိၣ်ဒုးတဲန့ၢ်အီၤ အိၣ်ယမိၢ်ယပၢ်ကျီၢ်န့ၣ် ယကျီၢ်အိၣ်ဝဲလဲၣ် မ့ၢ်အိၣ်နမိၢ်နပၢ်ကျီၢ်န့ၣ်ကဲလံ ပဃ့တၢ်မၤစၢၤလၢနမိၢ်နပၢ်အိၣ်လီၤဒုးမၤပပျၢၤဘုမနၤ ဒီးဖဲန့ၣ်ဘျီတုၤလၢဘုဘၣ်ကိးလီၤဒီသိၣ်ခံဂၤန့ၣ် ကိးဘုလံနီၤ ဝံၤလီၤဒီးကျိဂၤခိၣ်ဂၤခိၣ် ဝံၤကျိခီကိးဘုခီ ဒီးဖဲန့ၣ်ဘျီဒုးန့ၣ်ဒီး ပကတဲ ကိးဘုတုၤလၢမနုၤမတၤဝံၤ ကိးဘုဝံၤဃ့ကဒိၣ်လီၤဘုဟဲက့ၤယီၤဖိမနၤဝံၤလီၤဒုးပှၤ တဲလိာ်သးခံန့ၣ် ပှၤတၢ်တနံၣ်ညါဒုး မၤဘုဝံၤလံဒုးမ့ၢ်ကန့ၢ်ဘုပှဲၤဆံလဲၣ် ဒုးတယာ်တဘၣ်ယံၤဘၣ်နီၤ ဒီးသိၣ်ခံဂၤန့ၣ် ကိးဘုဝံၤမနုၤမတၤဝံၤလီၤဒုး ပှၤတဲလိာ်သးအိၣ်တီၢ်ကဘၣ်ပျၢၤဘုလီၤနၤဧၢဝဲ ဘၣ်ပျၢၤဘုဒီးမၤယါလီၤ ဖါယါမးအီၤဒုးကသိၣ် တၢ်အကျီၢ်တအိၣ် အသိၣ်အီၤဒုးတဲန့ၢ်အီၤလိၣ်ဝဲလဲၣ် ယမိၢ်ယပၢ်ကျီၢ်ဝဲ က့ၤဃ့ယမိၢ်ယပၢ်ကျီၢ်လီၤဒုးပကပျၢၤယၤ ဒီးဖဲန့ၣ်ဘျီဒီးပကတဲ ဖါယါမးန့ၣ် အဝဲ လဲၤဟံးန့ၢ်ဝဲဒၣ်အသိၣ်မိၢ်ပၢ်ကျီၢ်ဒီးသုဒီသိၣ်ခံဂၤန့ၣ် ဟဲက့ၤပျၢၤဝဲဒၣ်ဘုန့ၣ်နီၤ တုၤလၢပျၢၤဘုမနုၤမတၤဝံၤလၢာ်လံဘျီဒုးန့ၣ်န့ၣ်နီၤ ဖဲန့ၣ်န့ၣ် အဘုန့ၣ်န့ၢ်ဝဲဒၣ် တဘျုးဆံညါနီၤ ပကတဲန့ၣ်လၢ 30 40 50 ဘျီဒုးန့ၣ်ဒီးဒီသိၣ်ခံဂၤန့ၣ် ပကတဲ ပျၢၤဘုမတၤဝံၤလီၤဒုးန့ၣ်န့ၣ်နီၤ တဲလိာ်သးပှၤ တၢ်တနံၣ်ညါဒုးပဒီသိၣ်ခံဂၤဒုးမၤအီၣ်ဘုကဲန့ၣ်ဒံး ကိးမုၢ်နံၤကိးမုၢ်နံၤမၤလၢသဝီဒံးဒီး ဟဲအိၣ်ဖဲမုာ်ဒၣ်အီၤဒီး ဟဲအိၣ်လၢသဝီချၢယၤ ဃုခးအီၣ်ဘၣ်ဝဲဒၣ်ချုးတဘျီဘျီ အိၣ်ဘၣ်လၢတၢ်ခုၣ်တၢ်ဘှ့ၣ်နီၤ, အိၣ်လ့ၤမုာ်ဒၣ် အိၣ်ကသါယၤဒီးကလံၤဆှံမးနီၤ. ဒီးဖဲန့ၣ်လီၤဒီး ဒီသိၣ်ခံဂၤန့ၣ် တဲလိာ်သးတၢ်ဒုး ပျၢဘုမတၤဝံၤလံဒုး ဘၣ်က့ၤလီၤကၠီၤက့ၤဘုလၢသဝီပူၤလီၤသၢ တၢ်အံၤ ဘၣ်မၢပှၤဟဲထုးန့ၢ်ဝဲတဂၤဂၤသၢနီၤ, မၤက့ၤလီၤယီၤလၢကစၢ်လဲၤလဲၤဒုးယီၤန့ၢ်ဘၣ်. ဖါယၤမၢ်ဒုးတဲမ့ၢ်က့ၤလီၤယီၤဘုဒုး ကဘၣ်တနံၤညါသၢ က့ၤကၠီၤသဝီဃီဃီဒုးလၢာ်ဘၣ်လီၤ. အသကိးဖါယၤမၢ်အသိၣ်အီၤဒုးတဲန့ၢ်အီၤ လိၣ်ဝဲလဲၣ်သိၣ်, တၢ်ကပၢ်န့ၣ်မၤဘၣ်လဲၣ်, ပမၢသဝီသးပှၢ်ဟဲထုးန့ၢ်ဝဲဝံၤလီၤ တၢ်ကီတၢ်ခဲတအိၣ်ဘၣ်. ဒီးဖဲန့ၣ်ဘျီဒုန့ၣ်န့ၣ်နီၤ ဖါယၤမၢ်န့ၣ် အဝဲ တုၤလၢအကလဲၤ ဃ့တၢ်မၤစၢၤလၢသဝီသးပှၢ်ဘျီဒုန့ၣ်ဒီး ကိးလီၤဒီးဒီသိၣ်ခံဂၤန့ၣ် ပိာ်သးခံလဲၤဝဲသဝီသးပှၢ်န့ၣ်, လဲၤလၢသဝီသးပှၢ်ဘျီဒုတၢ် ပကတဲသဝီပှၢ်ဒုတၢ်တမ့ၢ်ဝဲလံာ်ဝဲကျီဝဲယဲ, အိၣ်ဝဲဒၣ်သဝီသးပှၢ်တၢ်န့ၣ်, လဲၤတဲန့ၢ်သဝီသးပှၢ် ပှၤလိၣ်ဘၣ်တၢ်မၤစၢၤတခါနၤနီၤ, ခဲန့ၣ်ဒုးယမၤအီၣ်ဃုာ်လၢကစၢၢ်ခိၣ်လၢန့ၣ်န့ၣ်, ဆိကမိၣ်သးယကမၢ နလဲၤထုးန့ၢ်ယဘုမး ကဲက့ၤထုးလၢသဝီပူၤမး ပဒီသိၣ်ခံဂၤပလဲၤမၤအီၣ်ဘုလဲၣ်န့ၣ်, ဒီးဖဲန့ၣ်ဘျီဒုဒီး အဝဲသ့ၣ်ဒီသိၣ်ခံဂၤန့ၣ် အိၣ်ဘျီဒုဒီးတဲန့ၢ်သဝီသးပှၢ်န့ၣ်လီၤဒီး သဝီသးပှၢ်တဲဒီး မ့ၢ်ဘၣ်လဲၤထုးန့ၢ်နသုဘုယၤဒီး ပကလဲၤထုးန့ၢ်နသုယၤ, တၢ်ကီတၢ်ခဲအိၣ်ဝဲလဲၣ်. ဖဲန့ၣ်ဘျီဒီးသဝီသးပှၢ်န့ၣ်ဒီး နီၣ်လီၤဒီးလ့ၣ်ဒီးကျီၢ်ဘျီ လဲၤထီၣ်ထုးန့ၢ်ဝဲဒၣ်ဖါယၤမၢ်အဘုဒီး ဖါယၤမၢ်အသိၣ်ဘုန့ၣ် လဲၤထီၣ်ထုးဘုလီၤဒုဒီး ပကတဲက့ၤလီၤထုးဝဲဒၣ်လၢသဝီပူၤဝံၤဘျီဒုန့ၣ်နီၤ, မုၢ်ဟါတၢ်ခံနီၤ, ဟဲက့ၤတုၤမုၢ်ဟါတၢ်ခံဘျီဒု တၢ်ထုးဘုဒီနံၤဒီနံၤလီၤ မုၢ်ဟါတၢ်ခံလံဘျီဒုဒီး ပကတဲ အဝဲဒၣ် တုၤလၢမုၢ်နၤယီၤတလၢလီၤဒုဒီး တဲလိာ်သးခံဂၤန့ၣ် ပှၤ တၢ်တနၤညါအံၤထုးဘုတုၤလၢမုၢ်နၤဟီ 9 နၣ်ရံၣ် 10 ဒုဒီး ဘၣ်က့ၤထီၣ်လၢဒဲအံၤလီၤသၢ ဘၣ်က့ၤထီၣ်ကွၢ်က့ၤမဲာ်တလဲးတဝီန့ၣ်, ဒီးသိၣ်ခံဂၤန့ၣ် တုၤလၢထုးဘုမနုၤမတၤဝံၤလီၤဒုဒီး က့ၤထီၣ်ကွၢ်က့ၤဝဲမဲာ်တလဲးတဝီန့ၣ်န့ၣ်, ထုးဘုထုးမနုၤဝံၤလီၤဒီး တဲဘၣ်န့ၢ်သဝီသးပှၢ်န့ၣ် တၢ်ဘျုးတၢ်ဖှိၣ်လီၤနီၤ ပကဘၣ်က့ၤထီၣ်လၢဒဲ ဘၣ်က့ၤထီၣ်ကွၢ်မဲာ်တလဲးတဝီန့ၣ်မး ဘျီန့ၣ် ပာ်တီၢ်ဒီးမဲာ်တလဲးလၢဒဲမနုၤမတၤဒုစ့တပျ့ၤဘၣ်နီၤ, အဃိန့ၣ်ဒီး ဘၣ်က့ၤထီၣ်ကွၢ်ကၠူၣ်ဒၣ်လၢဒဲတဘျီအံၤ, စံးဘျုးစံးဖှိၣ်က့ၤဝဲဒၣ်သဝီသးပှၢ်မနုၤဝံၤလီၤဒီး အဝဲသ့ၣ်က့ၤထီၣ်ဝဲဒၣ်လၢ အဒဲလၢ ပကတဲလၢဖဲးဝဲဒၣ်လၢဃုာ်လၢဃ့ၢ်ခိၣ်လၢကစၢၢ်ခိၣ်န့ၣ်နီၤ, ဒီးတၢ်တဟါန့ၣ်ဒီး က့ၤလီၤဒုန့ၣ်ဒီး က့ၤထီၣ်တုၤလီၤဒီး က့ၤထီၣ်ကွၢ်ကၠူၣ်မဲာ်တလဲးလီၤဒီး အမဲာ်တလဲးတဝီန့ၣ် အတၢ်လီၤမၢ်န့ၢ်အီၤ ခံဒုသၢဒု, လီၤဒု အတဲန့ၢ်သိၣ်, ဝ့ၢ်သိၣ်, ယဲနဟဲကွၢ်ဝဲမဲာ်တလဲးတဝီယဲ, အလီၤမၢ်သၢဒုညါမး, မတၤဟဲအီၣ်ဟုၣ်လီၤ. ဒီးအသိၣ်ဝဲဒုတဲ ဒီးသ့ၣ်ညါဖါယၤမၢ်, အိၣ်ကိးဘျီကိးဘျီဒီး မဲာ်တလဲးတလီၤမၢ်လၢတၢ်တဘျီညါ မဲာ်တလဲးလီၤမၢ်ယါလဲၣ်. ဒီးဖဲန့ၣ်ဘျီဒုန့ၣ်န့ၣ် ပကတဲ ပှၤ ဖါယၤမၢ်န့ၣ် တယာ်တၢ်တဘၣ်လၢၤဘၣ်. တၢ်မ့ၢ်ပှၤကညီဟဲအီၣ်ဟုၣ်ဧါ, တၢ်လီၢ်ဖဲဒီးတထံၣ်ပှၤကညီဟဲနီတဘျီ, အိၣ်တၢ်ဖဲကထီၣ်ဘးတနံၣ်လီၤဒီး ဟဲဖဲးလီၤဃုာ်မၤဃုာ်ဘုၣ်မဲာ်တလဲးကိးမုၢ်နံၤဒီး တထံၣ်ပှၤဟဲအီၣ်ဟုၣ်မဲာ်တလဲးနီတဘျီ. ဒီးနလူၤကွၢ်ဝဲတၢ်ခိၣ်တၢ်ဃၢၤန့ၣ်မး, မ့ၢ်အိၣ်ဟးအိၣ်အ ပျံၤဘံဘူလၢတဃာ်လူတဃာ်လၤဧါ. ဒီးဖဲန့ၣ်ဘျီဒုန့ၣ် ဟးလူၤဃုကွၢ်ဝဲတထံၣ်ဝဲဘၣ်နီၤ. တၢ်ဒုးမ့ၢ်မတၤတဂၤဟဲအီၣ်ဟုၣ်ဒီးမဲာ်တလဲးလဲၣ်နီၤ, တယာ်ဝဲဒၣ်တဘၣ်ဘၣ်. ဒီးဘျီဒုန့ၣ် တၢ်တနၤညါန့ၣ် လီၤဒုန့ၣ် အဝဲတဲလိၣ်ဘၣ်, ခဲမုၢ်ဆ့ၣ်မးလူၤဃုပၠးဝဲဒံး. ဒီးဖဲန့ၣ်ဘျီဒုန့ၣ်န့ၣ်နီၤ, အဝဲသ့ၣ် တမၤယံာ်မၤနီၢ်လိာ်သးလၢၤဘၣ်, ဒီသိၣ်ခံဂၤန့ၣ် တဲလိာ်သးလဲၤဃုကွၢ်လၢခဲမုၢ်ဆ့ၣ်ဂီၤခီမးဝံၤလီၤ. ဘၣ်သ့ၣ်သ့ၣ်မဲာ်တလဲးဟးဖျိးအသး လဲၤဃုလၢဂီၤမး တဲဒၣ်မုၢ်နၤယီၤလံယါလီၤဘှံးယါမၤဃုာ်တကဲလၢၤဘၣ်. ဒီးဖဲန့ၣ်ဘျီဒုန့ၣ်န့ၣ်နီၤ, အဝဲဒၣ်ဒီသိၣ်ခံဂၤန့ၣ် မံမံမံတုၤလၢဖးဖီမုၢ်တကွၢ်လၢ် တုၤလၢမုၢ်ဘိးကဝါ 3 နၣ်ရံၣ် 4 နၣ်ရံၣ်န့ၣ် မဲာ်တလဲးကိးဘဲဘဲ. ဘျီန့ၣ် ဖါယၤမၢ်န့ၣ် နၢ်ဟူချုးနၤ, ဖါယၤမၢ်နၢ်ဟူချုးလီၤဒီး ဝဲဟူဆၢထၢၣ် ကိးဝ့ၢ်သိၣ်ဝ့ၢ်သိၣ် နၢ်ဟူဧါ မဲာ်တလဲးကိးန့ၣ်. ဘျီန့ၣ်သိၣ်တဲ ဒီးသ့ၣ်ညါ, ပလီၤမဲာ်တလဲးကိးန့ၣ်, မဲာ်တလဲးကိးဒီးလံ. ဘျီန့ၣ် ဖါယၤမၢ်တဲ ဘၣ်လဲၤလ့ကွၢ်ဆူၣ်ပၠးဝဲတထံၣ်ဧါသိၣ်. ဒီးဖဲဒီးသုးခံဂၤန့ၣ် ဟးထီၣ်လံတၢ်မံလဲၤလ့ကွၢ်လီၤဒီး အ့ၣ်ဒီးကွၢ်လီၤဒီး ထံၣ်ဝဲဒၣ်လၢ ခ့ကံဖိဟဲအ့ၣ်ဝဲဒၣ်မဲာ်တလဲးကိးဒီး ဝ့ၢ်သိၣ် အဝဲတဲတၢ်တဒုန့ၣ်မနုၤလဲၣ်. အဝဲတဲန့ၢ်သိၣ်န့ၣ်, ဒီးသိၣ်အီၤဒုးတဲန့ၢ်အီၤ ဒီးသိၣ်တၢ်တဒုန့ၣ် ကွၢ်လီၤလၢခ့ကံဖိမ့ၢ်နတၢ်န့ၣ်. ဒီးသိၣ် ဒီးမ့ၢ်ဝဲနၤနီၤ ခ့ကံဖိဒီး ဘျီကိးဃါဒၣ် ဟဲဟဲ ကိးဃါဝဲဒၣ်ခ့ကံဖိဒုန့ၣ်. ဒီးခ့ကံဖိတဒုန့ၣ် အ့ၣ်ကၠီၤဝဲဒၣ်မဲာ်တလဲးတဒုန့ၣ်နီၤ. အ့ၣ်ဒီးဒီသိၣ်ခံဂၤန့ၣ် ကပျၢ်ကယၢ်ထံၣ်ဝဲဒၣ်ခ့ကံဖိတဒုလီၤဒု ဝဲတဲဒၣ်ခ့ကံဖိအ့ၣ်ကၠီၤမဲာ်တလဲးလံ, ဟံးန့ၢ်ကျိ ဟံးန့ၢ်ကျိ. ဒီးဖဲညါန့ၣ်ဘျီဒုဒီး ယါမၢ်န့ၣ် ထုးလီၤဝဲဒၣ်ကျိလၢ အဝဲဒၣ်လၢ်လၤဘျီဒုဒီး ကလဲၤစံၣ်လူၤခးဝဲဒၣ်လီၤဒီး အသိၣ်တဲဝ့သိၣ်ဝ့သိၣ်, လဲၤလူၤတဂ့ၤ, မုၢ်နၤတၢ်ခံးလူၤတဂ့ၤ. တၢ်န့ၣ် ခ့ဆံၣ်ဖိန့ၣ် လီၤပျံၤဒိၣ်မး ပှၤတဖၣ်န့ၣ် တိဆၣ်ဖိကီၢ်ဖိအီၣ်တိကျီၢ်အီၣ်တိကဆီအီၣ်တိဝဲညီဒီးအီၣ်ခဲလၢာ်လီၤ ပှၤတဖၣ်န့ၣ် ဘၣ်လူၤတဂ့ၤ, လူၤလၢမုၢ်ဝါထီၣ်မး. ဘျီဒုန့ၣ် ပကတဲဒီး ပကတဲဒီး အသိၣ်တဲအီၤယါဘျီဒုဒီး ဖးယါမၢ်န့ၣ် တစဲးလူၤဝဲလၢၤဘၣ်. အါဝဲတဲ ပတဲလၢမဲာ်တလဲၤလီၤမၢ်ဝဲကညီအီၣ်ဟုၣ်တၢ်တၢ်ဒုတမ့ၢ်ဘၣ်. ကဘၣ်မ့ၢ်ခ့ဆံၣ်ဖိတဒုလီၤ. အၢဒီး အသိၣ်ဃီဒုတဲ တၢ်အံၤဒုဘၣ်ဒီးကဘၣ်မ့ၢ်ခ့ဆံၣ်ဖိတဒုတၢ်မၤလီၤနၤ, တမ့ၢ်တၢ်ဂၤတၢ်မၤဘၣ်. ဒီးဖဲန့ၣ်ဘျီဒုန့ၣ်န့ၣ် ဖးယါမၢ်တဲအသိၣ်, ပအိၣ်ကိးဘျီကိးဘျီဖးယံၤဖးထၢဒီး ခ့ဆံၣ်ဖိတဟဲလီၤအီၣ်ပမဲာ်တလဲၤနီတဘျီဒီး လၢတၢ်တဘျီညါအံၤ ခ့ဆံၣ်ဖိဟဲလီၤအီၣ်မဲာ်တလဲၤကလဲၣ်. ဒီးဖဲန့ၣ်ဘျီဒုန့ၣ်န့ၣ် တၢ်အံၤမ့ၢ်ခ့ဆံၣ်ဖိအအိၣ်ညါတဘျုးဒုညါ. အၢ ဝဲတဲသးတယာ်တဘၣ်ဘၣ်နၤ, ဘၣ်ဒီးဒုဝဲဒုအိၣ်တဒုတကးဘၣ်, ကဘၣ်အိၣ်မိၢ်ဒုဖးဒု ဖဲမုၢ်ကပထံၣ်တဒုန့ၣ် ဘၣ်ယၤလၢအဖးဒီးတမ့ၢ်အမိၢ်ဒီး, အၢ ဝဲတဲ ဒီးဖဲန့ၣ်ဘျီဒုန့ၣ် ဒီသိၣ်ခံဂၤန့ၣ် တဲလီၤသး နၤညါဒုမံဘူၣ်လၢၤဘၣ်, ဘၣ်အိၣ်ခိးကွၢ်လံာ်တိၢ်ပံၣ်လီၤ ကၠိဖိ ဟဲလီၤဖီၣ်ဒီးပမဲာ်တလဲၤဒုဒီးဒု ယံာ်ပမဲာ်တလဲၤလၢာ်လီၤ. ဒီးဖဲန့ၣ်ဘျီဒုန့ၣ် ဒီသိၣ်ခံဂၤန့ၣ် တဲလီၤသး တၢ်အံၤဒု ပကဘၣ်အိၣ်ခိးကွၢ်နၤ, ပမံတကဲလၢၤဘၣ်. ဒီသိၣ်ခံဂၤန့ၣ် အိၣ်တဲသကိးတၢ်တုၤလၢမုၢ်ဝါထးလီၤ. အိၣ်တုၤလၢမုၢ်ဝါထးလီၤဒုန့ၣ် တဲလီၤသးခံဂၤန့ၣ် ပဝးတၢ်အံၤဒု ခ့ဆံၣ်ဖိဟဲဒု ဟဲအိၣ်တဒုတကးဘၣ်, ကဘၣ်အိၣ်ခံဒု ကဘၣ်အိၣ်မိၢ်ဒုဖးဒု ကဘၣ်အိၣ်အါန့ၣ်ဒံး, တုၤလၢဟဲလီၤအီၣ်တၢ်ဒု ပှၤတၢ်ဒုတအိၣ်တဒုဘၣ်. ဒီးဖဲန့ၣ်ဘျီဒုန့ၣ်န့ၣ် ဒီသိၣ်ခံဂၤတဲလီၤသးတၢ်အံၤဒုဘၣ်မၤဒ်လဲၣ်နီၤ, မ့ၢ်လူၤဃုခးသံဒီးလူၤဃုခးသံတဘူၣ်, ဘၣ်ခိးလၢမ့ၢ်ဟဲမးသၢ ဘၣ်အိၣ်ခိးခးသၢ. ဖးယါမၢ်တဲန့ၣ်သိၣ်န့ၣ် မ့မ့ၢ်ယါအံၤ ခဲမနၤကဒုပတမံဘၣ်နၤ, ပကအိၣ်ခိးခးဝဲဒၣ်ခ့ဆံၣ်ဖိတဒုန့ၣ်, ဘၣ်သ့ၣ်သ့ၣ်ကဟဲလီၤအီၣ်ပမဲာ်တလဲၤဒံး, အဃိန့ၣ် ပကစၢပာ်ဃာ်မဲာ်တလဲၤတီတီဖဲပဒဲမဲာ်ညါလီၤ. ဘျီဒီးအမ့ၢ်ဟဲလီၤဘျီဒုန့ၣ်ဒီး ပကအိၣ်ခိးကွၢ်ဘၣ် ပခးမ့ၢ်ချုးပခးသံအီၤ ပမ့ၢ်တခးသံအီၤဒီး စ့တပျ့ၤဘၣ်, ယဟဲအီၣ်မဲာ်တလဲၤလၢာ်ယံၤကအီၣ်ဘၣ်ဃုာ်ဒီးပှၤကအံၣ်ဘၣ်ဃုာ်ဒီးပှၤ. ဒီးဖဲန့ၣ်ဘျီဒုန့ၣ် အသိၣ်အီၤဒုတဲခဲမနၤကန့ၣ် ပတမံဘၣ်မ့ၢ်ယဲ, ပတအိၣ်လၢဒဲပူၤဘၣ် ပကအိၣ်လၢဒဲနၢၣ်စဲးလၢသ့ၣ်ထူၣ်လီၢ်ခံအီၤ. ဘျီဒုန့ၣ်လီၤဒီး ဒီသိၣ်ခံဂၤန့ၣ် တဲလီၤသးယါန့ၣ်ဘျီဒီးတုၤလၢ မုၢ်လီၤဘၣ်တၢ်ထါန့ၣ်ဘျီဒုန့ၣ်န့ၣ် ဖဲညါန့ၣ်ဒု ဖးယါမၢ်ဒီးအသိၣ်ခံဂၤန့ၣ် ထိးလီၤဘၣ်လီၤကျိလံနၤ ဖဲညါန့ၣ်, တၢ်ထါညါဒု ကဘၣ်အိၣ်ခိးကွၢ်တၢ်အိၣ်သးတထံး မ့ၢ်ခ့ဆံၣ်ဖိတဒု မ့ၢ်ဟဲအီၣ်ဒီးမဲာ်တလဲၤဒီးဒုကဘၣ်ယါလီၤဝဲဒု ဖဲညါဒုတကဲထီၣ်ဘၣ်နၤ ဟဲအီၣ်မဲာ်တလဲၤယံာ်လၢာ်လီၤ ခ့ဆံၣ်ဖိအံၤရၢအံၤ, ဖးအိၣ်လၢပှၢ်ပူၤယါတၢ်ဘၣ်ယိၣ်အိၣ်ယံၤ, တဲဒၣ်သးဒီသိၣ်ခံဂၤ ဒီးဖဲန့ၣ်ဘျီဒုန့ၣ်န့ၣ် ဖးယါမၢ်ဒီးအသိၣ်ခံဂၤန့ၣ်န့ၣ် တဲလီၤသးယါန့ၣ်ဘျီဒု အဝဲတဲ ပကမၤလၢဒဲဃၢၤအီၤ, ပတမၤလၢဒဲပူၤလၢၤဘၣ်, ပမ့ၢ်အိၣ်လၢဒဲပူၤ ခဲမုၢ်ကဟဲဝဲတဘူၣ်ဘၣ်. ဖးယါမၢ်အီၤဒုတဲန့ၣ်သိၣ်န့ၣ် ဝဲသိၣ် မၤလၢသ့ၣ်ထူၣ်ခီၣ်ထံးဒုကဲထီၣ်ဘၣ်လံ ခ့ဆံၣ်ဖိယၤ ဘၣ်မၤလၢသ့ၣ်ခံဂၤသၢ. ဒီးဖဲန့ၣ်ဘျီဒုန့ၣ်ဒီး ဝဲတဲ ဘျီဒုန့ၣ်ဒီး ပကတဲ တုၤလၢဒီသိၣ်ခံဂၤတဲလီၤသးဘျီ လဲၤအိၣ်ဝဲဒၣ်လၢဒဲကပၤ လဲၤထီၣ်အိၣ်ဝဲဒၣ်လၢသ့ၣ်ခံန့ၣ်နီၤ ဒီသိၣ်ခံဂၤန့ၣ် ထီၣ်အိၣ်ဝဲဒၣ်တခြဲးဒဲးနီၤ ဒီသိၣ်ခံဂၤန့ၣ် ထီၣ်အိၣ်လၢသ့ၣ်ခံလီၤန့ၣ် အိၣ်ခိးကွၢ်ခ့ဆံၣ်ဖိနၤဧၢ တၢ်တနၤန့ၣ်, ဒီးပကတဲဒီးတၢ်တနၤန့ၣ် ဟီဒုဘၣ်ဘၣ်လၢလါပှဲၤလါကပီၤယဲနီၤ တၢ်တနၤန့ၣ် ဘၣ်လၢလါပှဲၤကဖိလိလိနီၤ လါကပီၤလီၤဂ့ၤမးနီၤ ဖဲန့ၣ်န့ၣ် အသုသ့ၣ်ခံဂၤန့ၣ် အိၣ်ခိးအိၣ်ခိးအိၣ်ခိးတုၤဝဲဒၣ်လၢဖးဖီမုၢ်န့ၣ် ပှၤတထံၣ်ခ့ဆံၣ်ဖိဟဲဒံးဘၣ်နၤ. ဖးယါမၢ်ဒုတဲန့ၣ်သိၣ် ဝဲသိၣ် တၢ်တနၤညါမ့ၢ်ခ့ဆံၣ်ဖိတဒုန့ၣ်တဟဲလၢၤဘၣ်ဟီ. ဒီးသိၣ်အီၤဒုတဲဒီးသ့ၣ်ညါ အိၣ်ခိးကွၢ်ဝဲတဒံးသၢ ဘၣ်သ့ၣ်သ့ၣ်ကဟဲဧါသၢ ကမၤဝဲဒၣ်လၢမုၢ်ဘူးကဝါလီၤဒ်သိးမနၤဂၤန့ၣ်ဧါသၢ. ဒီးသိၣ်ခံဂၤန့ၣ် အိၣ်ခိးအိၣ်ခိးအိၣ်ခိး ဘျီဒုန့ၣ်န့ၣ် ဖးယါမၢ်န့ၣ် အဝဲကွၢ်ကၠိဝဲဒၣ်လၢယံၤလါကပီၤန့ၣ် ထံၣ်ဝဲဒၣ်လၢခ့ဆံၣ်ဖိဟဲလီၤခံဒုနၤနီၤ, အမိၢ်တဒုဖးတဒုတပြံသးနၤဘၣ် ဖးဒိၣ်နၤ. ဘျီန့ၣ် အဝဲတဲန့ၣ်သိၣ် ဝဲသိၣ် ဝဲသိၣ် နကွၢ်ကၠိဝဲလၢန့ၣ်လၢလါကပီၤကျါန့ၣ် တၢ်ခံဒုန့ၣ် ခ့ဆံၣ်ဖိတမ့ၢ်ဧါဝဲတဲ. အၢ ဒီးသိၣ်တဲန့ၣ် မ့ၢ်ဝဲနၤ ခ့ဆံၣ်ဖိဒီးတၢ်ခံဒုန့ၣ်, ဝ့ၢ် ခံဒုညါမုၢ်, မနၤဂၤန့ၣ် ဟဲတဒုလီၤဒီး တၢ်တနၤညါအံၤ ဟဲဒီးခံဒုညါ. ဝ့ၢ် ဒီးသိၣ်တဲ ထုးလီၢ်ကျိ ထုးလီၢ်ကျိ, ဆဲးလီၤဃာ်နကျိဝံၤလံဧါ ဝဲတဲန့ၣ်သိၣ်န့ၣ်. သိၣ်တဲ အၢ ဆဲးလီၤဃာ်ကျိဝံၤလံဧါ. ဘျီန့ၣ် ဝဲတဲဆဲးလီၤကျိ ထုးလီၢ်ကျိနီၤ ပလီၢ်သးနီၤ, ဝဲဒုမ့ၢ်ဟဲအံၣ်မဲာ်တလဲၤဒု ဘၣ်ခးလီၤ. ဒီးဖဲန့ၣ်ဘျီဒုန့ၣ်န့ၣ် ခ့ဆံၣ်ဖိခံဒုန့ၣ်န့ၣ် ဒီမိၢ်ဖးခံဒုန့ၣ် ဟဲဃီၤ ဟဲဃီၤ ဟဲပကၠီတၢ်နၤဧၢနီၤ, ကဟဲအံၣ်မဲာ်တလဲၤ. ဒီးခဲအံၤမ့ၢ်တလဲၤလီၤဒုး တၢ်ဟဲသၢဘူးလိာ်သး, ဘူးလီၤလၢဒဲဃၢၤလံဧါ, ကွၢ်ကၠူၣ်ဝဲဒၣ်တၢ်ဟဲဃီၤကယီကယီ. အဝဲတဲန့ၢ်သိၣ်န့ၣ်, ဝံသိၣ် နကွၢ်ဝဲနီၤန့ၣ်, မ့ၢ်ဟဲဘူးလီၤလံန့ၣ် နၤန့ၣ် နခးနၤလၢမိၢ်တဒု ယဲယကခးလၢအဖါတဒု. သိၣ်တဲန့ၢ်အီၤ, ဘျီန့ၣ်ဒီး ခ့ဆံပိၢ်ဒီမိၢ်ဖါခံဒုန့ၣ် ဟဲသၢဘူးဂီၤသးကယီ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 လီၤဒုန့ၣ်, ဘူးလီၤလံဧါ လၢဒဲခိၣ်ထီၣ်မဲာ်ညါလၢကလဲၤအ့ၣ်မဲာ်တလဲၤလီၤဒုန့ၣ်န့ၣ်, အသိၣ်တဲ, ဝံသိၣ် နကွၢ်ဖျါစ့လံဧါ, နခးန့ၢ်လံဧါ နဲဒၣ်တၢ်, ခးန့ၢ်လံ မ့မ့ၢ်မိၢ်ဒုန့ၣ် ဖျါစ့လီၤ နဲဒၣ်မး လၢအဖါဒုန့ၣ်မး နကွၢ်ဖျါစ့လံဧါ. ဖျါစ့လံဧါ ဝဲတဲ. မ့ၢ်စ့လံဘျီဒု, ယမ့ၢ်ကိးလီၤတၢခံသၢန့ၣ် ခးဒ်သိးနီၤ. သိၣ်တဲန့ၢ်အီၤ, ဖဲန့ၣ် ဖးယမါကိးလီၤတၢခံသၢဒ်အီၤ ဒီသိၣ်ခံဂၤန့ၣ် ခးဝဲဒၣ်ခ့ဆံပိၢ်န့ၣ် တရဲၣ်ဒဲန့ၣ်နီၤ, ထါဒ်အီၤဒု, ဝံၣ် ဖးယမါခးဝဲဒၣ်ခ့ဆံပိၢ်အဖါတဒုန့ၣ်, တၢ်ဘၣ်တပျၢ်လၢအနၢ်တကးထံးအီၤဒီး အတၢ်တသံဒီး မ့မ့ၢ်လၢအသိၣ်ဒုခးဝဲဒၣ်အမိၢ်ဒုန့ၣ် ရ့ၣ်ကွံာ်ပၢၤနၤတဃိလီၤဒီး, ဖဲန့ၣ်ဘျီဒုန့ၣ် ခ့ဆံပိၢ်တဒုန့ၣ် ကွၢ်ဃီၤဝဲဒၣ်ဖးယမါဒီးအသိၣ်န့ၣ်, ကိးလီၤဝဲဒၣ်ဟွါဖဲန့ၣ်, ဝံၣ်ဝဲတဲ ဝံသိၣ်, ဝံသိၣ်ဖးယမါ နတၢ်န့ၣ်နခးဖါဒုန့ၣ်တသံဧါ ဝဲတဲ, နတၢ်န့ၣ်ဘၣ်တပျၢ်တၢ်လီၤဒီး, ခဲလူၤအ့ၣ်ဝဲသၢ. တဖျဲန့ၣ် ခ့ဆံပိၢ်တဒုန့ၣ် ကိးလီၤဟွါဒ်အီၤ ကွၢ်ဝဲဒၣ်ပှၤခးသံအမိၢ်တဒုန့ၣ်လၢ အဝဲဟဲစံၣ်တဖိထီၣ်လၢဖးယမါအိၣ်န့ၣ် လၢသ့ၣ်ခံန့ၣ်, ဖးယမါသိၣ်တဲ ဝံသိၣ်ခးအီၤဖဲန့ၣ် ဟဲတဖိထီၣ်လၢပအိၣ်လံ ကဟဲအ့ၣ်ဘၣ်လီၤ. ဖးယမါဆဲးထီၣ်ကျိခးတအံၤဒီးဖဲန့ၣ် နီတထံၣ်ဒီး ဘၣ်ဝဲဒၣ်တီခ့ဆံပိၢ်တဒုန့ၣ် အခိၣ်ထံကဲန့ၣ်ထး, ခ့ဆံပိၢ်တဒုန့ၣ် ရ့ၣ်ကွံာ်တတဲာ်သး ဖျိးတဆ့ပာ်နီၤ. ဘျီဒုန့ၣ် အသိၣ်အီၤဒုတဲန့ၢ် ဝံသိၣ်ဖးယမါ နတၢ်န့ၣ်မ့ၢ်သံဂ့ၤယၤ နတၢ်န့ၣ်တတဲဒီး ခးထးထံၣ်ဒီးဖဲန့ၣ်, ပှၤသိၣ်ဖးယမါနာ်က့သ့ၣ် ဖးယမါနာ်က့ ဆဲးလီၤကျိခးထးဒီးဖဲန့ၣ် ထံၣ်ဒီးထးဒီး, ကွၢ်မုာ်ဧါဝဲန့ၣ်, သံဂ့ၤဧါ ကသိၣ် သံဂ့ၤဧါဝဲတဲ. ဒီးဖဲန့ၣ် ဒီးနဲနတၢ်လၢမိၢ်ဒုန့ၣ်မး နခးတထံၣ်ဒီးမ့ၢ်သံမုာ်နီၢ်ယၤ, ဒီးသ့ၣ်ညါ ဒီးအဒိၣ်ဃိလၢမုၢ်န့ၣ်. ဒီးဖဲန့ၣ် ဖးယမါသးတနၢၤဘၣ် အဝဲဆဲးလီၤကျိခးတံၢ်ဒီး ခ့ဆံပိၢ်လၢအမိၢ်တဒုန့ၣ်တထံၣ်ဒီး, ဖဲန့ၣ်ဒု ကွၢ်ဒီးဂ့ၤဧါဝဲန့ၣ်. လီၤဒုန့ၣ် လီၤဒုန့ၣ်ဒီး တဲလိာ်သးဒီသိၣ်ခံဂၤန့ၣ်, အသိၣ်အီၤဒုတဲန့ၢ် ဝံသိၣ်, ဘၣ်က့ၤစံၣ်လီၤလီၤသၢ, ဘၣ်စံၣ်ကွၢ်ဘျးမ့ၢ်သံဂ့ၤယၤ. ဖးယမါအီၤဒုတဲန့ၢ်အသိၣ် အသိၣ် စံၣ်လီၤဒ့တဂ့ၤ, မုၢ်တဝါလါတဝါထံၣ်ဒၣ်စ့တလ့ဘၣ်, စံၣ်လီၤလၢမုၢ်ဝါထီၣ်မး, တၢ်လၢခ့ဆံပိၢ်မ့ၢ်အိၣ်ဘၣ်တဲဝဲဒၣ် အသးသမူကိးမး ဘၣ်သ့ၣ်သ့ၣ်ထိၣ်လီၤသံသးသ့ၣ်သ့ၣ်သ့ၣ်လီၤ နတဲတဘၣ်ဘၣ် မၤလၢမုၢ်ဝါထီၣ်မး က့ၤစံၣ်လီၤကွၢ်. ပှၤပကတဲဒီသိၣ်ခံဂၤန့ၣ် ခးဝဲဒၣ်ခ့ဆံပိၢ်ခံဒုန့ၣ်သံတိၢ်နီၤ. ဒီးဖဲန့ၣ်ဘျီဒုန့ၣ်ဒီး ပကတဲ အိၣ်ခိးဝဲဒၣ်တုၤလၢမုၢ်ဝါဖျီၣ်လီၤဒီး က့ၤစံၣ်လီၤလၢ သ့ၣ်ထူၣ်ခီၣ်ထံးန့ၣ် က့ၤကွၢ်ဝဲဒၣ်မ့ၢ် ခ့ဆံပိၢ်အဖါ ဒီးအမိၢ်ခံဒုန့ၣ်မ့ၢ်တၢ်သံဂ့ၤယၤ. က့ၤကွၢ်ဝဲဒၣ်အဖါတဒုန့ၣ် ခးဝဲဒၣ်လီၢ်အိၣ်သၢထံၣ်န့ၣ် ကွၢ်ဒီးဂ့ၤယၤနီၤ. ဖးယမါတဲဝဲဒၣ် မ့ၢ်နၤဒုး တၢ်တဝီညါဒုးနသံဝဲသ့ဝဲဒုးသၢထံၣ်ညါဒုး, ပှၤဟဲအီၣ်အံၤမဲာ်တလဲၤန့ၣ် နၤလီၤမုၢ်နီၤ ခ့ဆံပိၢ်. ဘျီဒုဒီး မ့မ့ၢ်လၢဖးယမါသိၣ်အီၤလဲၤကွၢ်ဒီးလၢ ခ့ဆံပိၢ်အမိၢ်တဒုန့ၣ်, နၤနာ်က့သ့ၣ်နသံမုၢ်နီၤ ယခါနၤ, ဖဲညါဒုးသုအိၣ်မုာ်ဧါ သုဒီမိၢ်ဖါခံဒု. ဒီးပမ့ၢ်တဲလၢဖုၣ်န့ၣ်ဒီး ဖးယမါဒီးသိၣ်ခံဂၤန့ၣ် တဲလိာ်သး ဝံသိၣ်, တဖဲညါဒုး နၤဒုးယၤဒုး ခ့ဆံပိၢ်တဂၤတဒုဒုးက့ၤယီၤလၢသဝီပူၤန့ၢ်ဝဲလဲၣ်. ဒီးယီၤန့ၢ်ဝဲလဲၣ်ဝဲတဲ, ဘၣ်က့ၤတဲဘၣ်ပှၤကညီလၢသဝီပူၤဧါသ့ၣ်, ဘၣ်မၢပှၤဟ့ၣ်ယီၤစၢၤဝဲသ့ၣ်. ဝဲတဲ, မ့ၢ်ကဲန့ၣ် ပက့ၤလီၤကိးပှၤကညီလၢသဝီပူၤယၤဝဲတဲ, မၢပှၤဟ့ၣ်ယီၤစၢၤဝဲ. ဘၣ်သ့ၣ်သ့ၣ် ပခးန့ၢ်ခ့ဆံပိၢ်ပှၤတနာ်အီၤဘၣ်, ပတဲပျးပှၤကညီ. ဒီးသိၣ်ခံဂၤန့ၣ် ဝံၤလီၤဒီးကျိလီၤဒီး မုၢ်ဝါလီၤဂီၤဂီၤလီၤ က့ၤလီၤလၢသဝီပူၤနီၤ. က့ၤလီၤလၢသဝီပူၤလီၤဒီး က့ၤတဲဘၣ်ပှၤကညီန့ၣ်, က့ၤတဲဘၣ်သမူသကိးန့ၣ်, ဝ့ၢ်ဝ့ၢ်ဝဲတဲ, လဲၤထီၣ်ယီၤစၢၤလိာ်သးခ့ဆံပိၢ်ယဲသ့ၣ်. ပခးန့ၢ်ခ့ဆံပိၢ်လၢပဃုာ်န့ၣ် လၢပဒဲန့ၣ် ခ့ဆံပိၢ်ဟဲလီၤအီၣ်မဲာ်တလဲၤမးဝဲတဲ. ဒီးသုတၢ်န့ၣ်မ့ၢ်မ့ၢ်ယၤ, သုလဲၤခးန့ၢ်ညီလၢခ့ဆံပိၢ်ညါ, ခ့ဆံပိၢ်ဒီးနၢ်ဟူဘၣ်မံလီၤဒီး မ့ၢ်တထံၣ်ဘၣ်ကြီကြီဒီး အလၤဝဲတဲ, ဒီသိၣ်ခံဂၤတဲလိာ်သး သုတနာ်အီၤဝဲဒ်လဲၣ်. ဘျီဒုန့ၣ်လီၤဒီး အသုတၢ်အံၤနာ်အီၤသုဘၣ်. အဲၣ် သုတနာ်အီၤဒီးဝဲဒ်လဲၣ်ဝဲတဲ. ဆိကမိၣ်ဖးကအီၣ်ကီးန့ၣ်, သုမ့ၢ်တနာ်ဘၣ် သုလဲၤထီၣ်ကွၢ်ဝဲလၢဒဲပူၤန့ၣ်. ဒီးဖဲန့ၣ်လီၤ ပှၤတနာ်အီၤသုသ့ၣ်ဒီသိၣ်ခံဂၤန့ၣ်ဘၣ်နၤ. ပှၤတဲဒီးဖးယမါနကးနကိးတၢ်လီၤသ့, သုဒီသိၣ်ခံဂၤန့ၣ် သုတဲလၢသုခးန့ၢ် ခ့ဆံပိၢ် သုတၢ်လဲၤထီၣ်ကွၢ်မ့ၢ်တအိၣ်ဘၣ်ဒီးသုဘျးနီၤ. အါ ဝဲဒီသိၣ်ခံဂၤန့ၣ်တဲလိာ်သး, မ့ၢ်တနာ်ဘၣ်လဲၤထီၣ်ကွၢ်. ဒီးဖဲန့ၣ်ဘျီဒီး ဟဲက့ၤကိးပှၤကညီလၢသဝီပူၤလီၤဒီး ပှၤပိာ်လီၤဝဲခံတဝီန့ၣ်, ပှၤပိာ်လီၤဝဲခံဒီဒူၣ်ဒီထၢ ပှၤလဲၤထီၣ်ကွၢ် ဖးယမါခးန့ၢ်ခ့ဆံပိၢ်ယၤ. ဒီးပှၤလဲၤထီၣ်ပိာ်အခံလီၤဒီး ပှၤလဲၤတုၤလၢဒဲလီၤ အံၤမး ဝဲတဲသုကွၢ်ဝဲအံၤမး ခ့ဆံပိၢ်ဒီမိၢ်ဖါခံဒုညါ ဟဲအီၣ်မဲာ်တလဲၤ, အဟဲအီၣ်လၢမဟါကတနၤန့ၣ်လံ, တသ့ၣ်ညါချုးဘၣ်, ခးတချုးဘၣ်, လၢတၢ်တနၤညါ ပအိၣ်ခိးခးအီၤထံနဒွးဘၣ်အံၤ, ခံဒုဒဲး သံဘျီဃီလီၤဝဲဒၣ်, ပအိၣ်ခိးခးပဒီသိၣ်ခံဂၤ, အုၣ်ဒီးပှၤတဲ သုခံဂၤမ့ၢ်နီၤ တပှၢ်တၢၢ်ဒီးနီၤ, သုခိးခးညီခ့ဆံဖိခံဒုန့ၣ်ညီတပှၢ်တၢၢ်, သုရဲၣ်သုကနၣ်ဒီး, လီၤဒုးန့ၣ် ဖးယါမးန့ၣ် တဲတဲအါတဲစှၤတၢ်တဂ့ၤ ဝဲတဲ ယီၤလီၤခ့ဆံဖိ ပက့ၤကၠီၤလၢသဝီပူၤ ဘျီပက့ၤကၠီၤလၢသဝီသးပှၢ်, ဘျီဒုးန့ၣ်ဒီး ပက့ၤဒိလီၤ ပက့ၤကးလီၤ ပက့ၤမၤက့ၤဂ့ၤဂ့ၤဘၣ်ဘၣ်, ဒီးဖဲန့ၣ်ဘျီဒုးန့ၣ်ဒီး ပကတဲ ဖးယါမးန့ၣ်ဒီး အသိၣ်ဒီးသမူသကိးသ့ၣ်တဖၣ်န့ၣ်ဒီး ယီၤလီၤဝဲဒၣ်ခ့ဆံဖိခံဒုန့ၣ်နီၤ, ယီၤလီၤဝဲဒၣ်ခ့ဆံဖိမိၢ်ဒုဖါဒုဒီးက့ၤယီၤဝဲဒၣ်လၢသဝီပူၤန့ၣ် ဒီးသုသ့ၣ်က့ၤယီၤဝဲဒၣ်လၢသဝီပူၤလံဘျီဒုန့ၣ်န့ၣ်နီၤ, က့ၤကၠီၤတုၤလၢသဝီပူၤဘျီဒုန့ၣ် ဖးယါမးတဲလဲၤယီၤလၢသဝီသးပှၢ်အံၤန့ၣ်, ဖဲန့ၣ်ဘျီဒီးလဲၤယီၤဝဲဒၣ်လၢသဝီသးပှၢ်အံၤန့ၣ်, ဒီးသဝီသးပှၢ်တဲဒီးသုကလဲၤယီၤဖျီတၢ်ခံဒု ဒီးလဲၤယီၤဖျီဟဲယီၤလၢနအိၣ်ယၤ သဝီသးပှၢ် ဒီးတၢ် ပလဲၤခးန့ၢ်တၢ်မံၤလၤလၢတၢ်ဒိၣ်တၢ်ထီမ့ၢ်ဒီး ဆိကမိၣ်သးဒီးဟဲယီၤပၠးနၤမး မ့ၢ်ဘၣ်မၤကၢ်လဲၤကၢ်လီၤမ့ၢ်လီၤဒီး ပက့ၤကၠီၤလၢပကစၢ်ဟံၣ်ဒီး ခဲမုၢ်ကဒီးဖျါတဂ့ၤမးမး, ခဲန့ၣ်ဒုးပကဟဲယီၤပၠးနၤမး, ဖဲက့ၤကၠီၤလၢနအိၣ်ယၤ ဒီးဖဲန့ၣ်ဘျီဒုန့ၣ်ဒီး သဝီသးပှၢ်ဒုတဲဒီး မတၤတဂၤလဲၤခးန့ၢ်လီၤ. ဖးယါမးတဲယၤလဲၣ် သဝီသးပှၢ်, ဒီးနလဲၤခးန့ၢ်ဖျီ ဖးယါမး နလဲၤခးညီလၢခ့ဆံဖိ နလဲၤခးန့ၢ်ဖျီ, တနၢ်ဟူနလဲၤဟးဃုခးအီၣ်ပှၢ်နီတဘျီ, နတဲမ့ၢ်အိၣ်နမၤအီၣ်ဃုာ်လၢနဒဲလီၤ, နလဲၤန့ၢ်ဒီးခ့ဆံဖိခံဒုဖဲလီၤ. ဒီးသဝီသးပှၢ်ဒီး အဟဲလီၤအီၣ်အံၤမဲာ်တလဲာ်မး ခ့ဆံဖိခံဒု, ဟဲလီၤအီၣ်အံၤမဲာ်တလဲာ်လၢညါတဘျီလံဖျိးသၢဒုညါ, လၢခံတနၤန့ၣ် ယထံၣ်ချုးအဃိသတးန့ၣ်ဒီး ယခးဒီးယခးတချုး, ဖဲမနၤကန့ၣ်ဒီး ယအိၣ်ခိးခးဒီးယသိၣ်, အကဟဲလီၤအီၣ်အံၤမဲာ်တလဲာ်အဃိန့ၣ်ဒီး ယခိးခးဒီးယသိၣ်ဒ်ဘျးမုာ်ခံဒုဒဲး ဒီမိၢ်ဖးခံဒု ဝ့ၢ်ဒီးနတၢ်အံၤကနၣ်မုာ်နီၤ ဖးယါမးနတၢ်အံၤ, နအိၣ်ခိးခးပသ့ခ့ဆံဖိဒီး ယအိၣ်ပသ့လၢသဝီပူၤအံၤ, တခီမ့ၢ်တခီမ့ၢ် တနၢ်ဟူဘၣ်ခးန့ၢ်ခ့ဆံဖိဘီၣ်သိၣ် ခ့ယုၢ်မနၤနီတဘျီလၢနၤတဂၤ နခးန့ၢ်ညီလၢခ့ဆံဖိဒ်အါအါနတၢ်အံၤ, ပှၤကနၣ်ဒီးနၤအံၤ, ဒီးဖဲန့ၣ်ဘျီဒုန့ၣ် အဝဲတဲန့ၢ်သဝီသးပှၢ်န့ၣ်, ဒီးဘၣ်မၤယါလီၤ ခ့ဆံဖိခံဒုအံၤ, မ့ၢ်ဝၤအီၣ်ဘူးတဂၤယၤ တၢ်လၢခ့ဆံဖိညၣ်မ့ၢ်ဝၤအီၣ်ယၤ သဝီသးပှၢ်ဒုးတဲန့ၢ်ဖးယါမးန့ၣ်, ခ့ဆံဖိဒုး ဝၤအီၣ်ဂ့ၤတအီၣ်ဂ့ၤသ့ၣ်ညါဘၣ်, တၢ်လၢတၢ်ပာ်အံၤန့ၣ် ဂ့ၤကသံၣ်ကပၢ်ဆါမး, ဂ့ၤကသံၣ်ကပၢ်ပှၢ်တၢၢ်လီၤ တၢ်တရၢၣ်အံၤန့ၣ် ပှၤဟးဃုဘၣ်ကီဒိၣ်မး အဘ့ၣ်မးန့ၣ်, အဘ့ၣ်မးန့ၣ် ပှၤပာ်ကဲက့ၤလၢ ပှၤဆးက့ၤလၢတၢ်ကူတၢ်ကၤ ပှၤပာ်ဂၤဒ်သိးပကတဲလၢပှၤသူက့ၤအီၤလၢတၢ်အဂုၤအဂၤကလုာ်ကလုာ်လီၤ. ဒီးမ့မ့ၢ်ကန့ၣ် ဘၣ်မၤယါလီၤမ့ၢ်ယဲ, ဖးယါမးကးသဝီသးပှၢ်န့ၣ်, သဝီသးပှၢ်တဲမ့မ့ၢ်ကန့ၣ်ဒုး ဘၣ်ကိးလီၤကါလီၤဝဲန့ၣ်, ဘၣ်မၤဝဲန့ၣ်, နတမၤနပာ်ယဲအအုၣ်ဟးဂီၤလၢယၤ, မ့မ့ၢ်ကန့ၣ်မၤအီၤ ဝဲတဲန့ၢ်သဝီသးပှၢ်န့ၣ်, ဒီးဖဲန့ၣ်ဒီး ဖးယါမးန့ၣ်တဲန့ၢ် သမူသကိးသဝီဖိသ့ၣ်တဖၣ်န့ၣ် မ့မ့ၢ်ကန့ၣ် ကဲကါလီၤ ကါလီၤ မၤယံာ်မၤနီၢ်သးလၢတဂ့ၤ ဒီးဖဲန့ၣ်ဒီး ဝၤကိးလီၤကါလီၤဝဲဒၣ် ခ့ဆံဖိခံဒုန့ၣ်နီၤ, ပှၤဟဲကွၢ်ဝဲဒၣ်ဒီဒူၣ်နီၤ, ပှၤသဝီဖိသ့ၣ်တဖၣ်န့ၣ် ဟးတဲနၢ်ဟူလိာ်သးလၢ ဖးယါမးခးန့ၢ်ခ့ဆံဖိ, ဖးယါမးခးန့ၢ်ခ့ဆံဖိနီၤ. ဒီးမ့မ့ၢ်အဖံဖုဒုးတနာ်ဘၣ်နီၤ လၢဖးယါမးခးန့ၢ်ခ့ဆံဖိဒီး, ဒီးဖးယါမးန့ၣ် အဝဲ ခးန့ၢ်ခ့ဆံဖိ အဖံဖုတနာ်ဘၣ်လၢ အဖံဖုဟဲကွၢ်လီၤဒုးဒီး သးလံၤတဂၤခးန့ၢ်ညါခ့ဆံဖိတပှၢ်တၢၢ်လီၤ. ဒီးအဝဲကးလံၤန့ၣ်, ဖံလံၤ, ဒီးနလဲၤခးန့ၢ်ညါခ့ဆံဖိခးဖဲလဲၣ်. ဖးယါမးဒုးတဲန့ၢ်အဖံဖုန့ၣ်, ဒီးခးလၢဒဲန့ၣ် အတၢ်ဟဲလီၤအီၣ်မဲာ်တလဲာ်မးဖံ, ဟဲလီၤအီၣ်မဲာ်တလဲာ်ဒီး ဟဲလီၤအီၣ်မဲာ်တလဲာ်လၢညါတဘျီန့ၣ် ယတသ့ၣ်ညါချုးဘၣ်မး ယဆိကမိၣ်သးလၢပှၤလဲၤအီၣ်ဟုၣ်မဲာ်တလဲာ် အီၣ်မဲာ်တလဲာ်န့ၣ် လီၤမၢ်သၢဒုညါ. ဘျီဒုန့ၣ်ဒီး အဝဲဒၣ် မနၤဂၤန့ၣ်ဒီး ယၤဒီးယသိၣ်အိၣ်ခိးခးဝဲဒၣ် အိၣ်ခိးကွၢ်ဟုၣ်ဒီး ဟဲလီၤအီၣ်မဲာ်တလဲာ်ဒီး အဃိသတးန့ၣ်ဒီး ယခးသံက့ၤဝဲဒၣ်ဒီး ယခးဒီးဃုမၤသးဘၣ်ယဲ. ဒီးဖဲန့ၣ်ဘျီဒုန့ၣ်ဒီး ပကတဲဒီးသဝီဖိသ့ၣ်တဖၣ်န့ၣ် ဟဲကွၢ်ကၠူၣ်ဝဲဒၣ်ဒီဒူၣ်နီၤ လၢဝဲဒၣ်ဖးယါမးခးန့ၢ်ဝဲဒၣ်ခ့ဆံဖိန့ၣ် တၢ်ပှၤသဝီဖိသ့ၣ်တဖၣ်န့ၣ် တထံၣ်ဘၣ်ခ့ဆံဖိ နီၢ်ခဲနီၢ်ခီနီၤ. ဒီးဖဲန့ၣ်တုၤလၢပှၤမၤလီၤမနုၤမတၤဝံၤ ပှၤကိးလီၤကါလီၤဝံၤမနုၤလီၤဒုန့ၣ်န့ၣ်နီၤ သဝီသးပှၢ်သ့ၣ်တဖၣ်န့ၣ် သဝီသးပှၢ်ဒီးသဝီဖိသ့ၣ်တဖၣ်န့ၣ် တဲလီၤသး ပှၤ ခ့ဆံဖိညၣ်ဒုး ပှၤလၢအီၣ်ဘူၣ်တဖၣ်ဒီးက့ၤကၠီၤ, ပှၤလၢအီၣ်မ့ၢ်တဘူၣ်အဘၣ်ဒီးက့ၤကၠီၤတဂ့ၤ. နာ်က့ပှၤလၢမ့ၢ်ဟံး အဃံအကွဲအ့ၣ်ဆံၣ်အဆူၣ်မနုၤလၢအတၢ်တဖၣ်န့ၣ်ဒီး ပှၤလၢမ့ၢ်လိၣ်ဘၣ်လၢကသံၣ်ကပၢ်ဂီၢ်ဒီးက့ၤကၠီၤနီၤ. ဒီးဖဲန့ၣ်ဘျီဒုဒီး သဝီဖိလၢ က့ၤကၠီၤအဃံတဖၣ်ဒီးက့ၤကၠီၤ, ပှၤလၢအီၣ်ညၣ်ဘူၣ်တဖၣ်ဒီးက့ၤကၠီၤအီၣ်ညၣ်, ပှၤလၢအီၣ်ညၣ်တဘူၣ်ဘၣ်တဖၣ်ဒီး က့ၤကၠီၤဝဲဒၣ်လၢအဃံကွဲ က့ၤကၠီၤဝဲမၤဝဲဒၣ်ကသံၣ်ကပၢ်န့ၣ်နီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ တုၤလၢပှၤနီၤလီၤသးဝံၤမနုၤမတၤဝံၤဘျီဒုန့ၣ်န့ၣ်နီၤ ပကတဲ ဖးယါမၢ်န့ၣ်နီၤ, အဖံန့ၣ် အဖံဒီးအဖုန့ၣ်တဲဘၣ်န့ၣ် ဖးယါမၢ်န့ၣ်, ဖံလံၤဧၢနီၤ, နၤဒုး အဝဲဒၣ် နတၢ်ဟဲနုာ်လီၤဂာ်နပၢ်လီၤမၢ်နီၤ, အဝဲတဲန့ၣ်ဖးယါမၢ်န့ၣ်, နပၢ်နာ်က့သ့ၣ်န့ၣ် လၢညါန့ၣ် မ့ၢ်ဝဲဒၣ်မိၤဆိတဂၤလီၤ. နၤနာ်က့သ့ၣ်ဒုးခဲန့ၣ်ဒုး ယထံၣ်ဒီးသ့ၣ်ညါ ယပလၢၢ်ဘၣ်လၢနၤနာ်က့သ့ၣ်ဒုး နသွံၣ်နထံဟဲဒ်သိးလၢနပၢ်တကပၤလီၤမၢ်. အဃိန့ၣ်ဒီးနၤနာ်က့သ့ၣ်ဒုး ယနာ်လၢနကမ့ၢ်ဝဲဒၣ် ပှၤသူပှၤပူၤမိၤဆိဖးဒိၣ်တဂၤဒ်သိးနပၢ်လီၤမၢ်နီၤ. ဒီးဖဲန့ၣ်န့ၣ်နီၤ ပမ့ၢ်တဲက့ၤလၢအဖုၣ်န့ၣ်ဒီး အဝဲဒၣ်ဖးယါမၢ်န့ၣ်နီၤ အဝဲဒၣ်တုၤလၢ ပှၤခးန့ၢ်ဆၣ်ဖိကီၢ်ဖိမနုၤမတၤဝံၤလီၤဒီး အဝဲတဲန့ၢ်သဝီသးပှၢ်န့ၣ် သဝီသးပှၢ်ဧၢနီၤ, ခဲကနံၣ်အံၤဒုး ယကဘၣ်က့ၤယဲၢ်လီၤသၢနီၤ. ဒီးလၢတၢ်တနံၣ်ညါအတီၢ်ပူၤဒုးဒီး ယဖံးအီၣ်မၤအီၣ်ဝဲဒၣ် ဘုဟုမတၤဝံၤလၢာ်လံဒုး ယဆိကမိၣ်ဒုး ခဲမဟိကဒီးတနံၣ်ဒီးမးမး ယကမၤအီၣ်ကဒီးဘုဒီး အဃိသတးန့ၣ်ဒုး ခဲကနံၣ်ဒုး ယကဘၣ်က့ၤက့ၤလၢယဟံၣ်ယဲၢ်လီၤသၢ. ဒီးဖဲန့ၣ်ဘျီဒုးန့ၣ်န့ၣ်နီၤ ဖးယါမၢ်န့ၣ်ဒီး အဝဲတဲဒၣ်ဒီးသဝီသးပှၢ်မနုၤမတၤဝံၤလီၤဒီး တုၤလၢပှၤဒိလီၤကါလီၤ ပှၤက့ၤကၠီၤဝဲဒၣ် အဝဲဒၣ်ခ့ဆံဖိအညၣ်မနုၤမတၤနီၤလိာ်သးဒီးသဝီဖိမတၤဝံၤလီၤလီၤဒီး ဖးယါမၢ်န့ၣ်က့ၤက့ၤဝဲဒၣ်လၢအဟံၣ်ဒီးအဖံအဖုနီၤ. မ့မ့ၢ်လၢအသိၣ်အီၤဒုးန့ၣ် ဟီဒုးန့ၣ်ဒီး တဲန့ၢ်အီၤန့ၣ် ဝဲသိၣ်, မ့မ့ၢ်ယၤနာ်က့ဒုး ခဲန့ၣ်ဒုး မၤဘုမၤဟုဝံၤမတၤလံ စ့လၢာ်လံမတၤဒုး ယကဘၣ်က့ၤအိၣ်ဘှံးက့ၤလၢယမိၢ်ယပၢ်အိၣ်ယဲၢ်လီၤသၢ ခိးကွၢ်ဒီးလၢခဲမဟိတနံၣ်ဒီးမးဒီး အဝဲဒၣ် ဆၢကတီၢ်မ့ၢ်ဘၣ်ဒီး ပကလဲၤမၤအီၣ်ဒီးဘုဃုာ်လၢန့ၣ်ဒီးမး. ဝဲတဲန့ၢ်သိၣ်န့ၣ်သိၣ်, မ့မ့ၢ်ယၤန့ၣ်ဒီး တၢ်ဘျုးတၢ်ဖှိၣ်လီၤ. မ့မ့ၢ်လၢမဲာ်တဲးလဲးတဝီန့ၣ်ဒုးဒီး ယကလဲၤထီၣ်အိၣ်ကွၢ်ထွဲက့ၤလၢန့ၣ်မး ယကလဲၤထီၣ်အိၣ်တဂၤသ့ၣ်သ့လီၤမး. နာ်က့ဒီးမ့ၢ်ဘၣ်လီၤလၢတၢ်စူၤလီၤလၢ တၢ်မၤမ့ၢ်လီၤဒီးမးဒီး ယကလဲၤကိးနၤမးနီၤ. ဒီးဖဲန့ၣ်ဘျီဒုးဒီး ပကတဲဒီးဖးယါမၢ်အသိၣ်န့ၣ်ဒီး က့ၤက့ၤဝဲဒၣ်လၢအဟံၣ်လၢအမိၢ်ပၢ်အအိၣ်နီၤ. မ့မ့ၢ်ဖးယါမၢ်ဟီဒုးဒီး က့ၤဝဲဒၣ်လၢအဖံအဖုအိၣ် က့ၤက့ၤဝဲဒၣ်လၢဒဲန့ၣ်နီၤ. ဒီးဖဲန့ၣ်န့ၣ်နီၤ ပမ့ၢ်တဲက့ၤလၢအတၢ်န့ၣ်ဒီး ဖးယါမၢ်န့ၣ်ဒီး တုၤလၢအတၢ်ဖံးတၢ်မၤ မၤအီၣ်ဘုမၤအီၣ်ဟုဝံၤမနုၤဒုးဒီး အိၣ်ဘှံးအိၣ်သါလီၤဒီး ပကတဲ အိၣ်အီၣ်အီက့ၤဝဲဒၣ်မုာ်မုာ်ခုၣ်ခုၣ်ယါနီၤ ဖဲန့ၣ်နီၤ. ဒီးပမ့ၢ်တဲဒီးလၢခံကတၢၢ်ဒီး ဖးယါမၢ်န့ၣ် က့ၤက့ၤဝဲဒၣ်လၢဟံၣ်ဒီး က့ၤဝဲဒၣ်အိၣ်ဝဲဒၣ်ဒီးအဖံအဖုမနုၤလီၤဒီး တၢ်တဲပူတယုၢ်ဒီးကတၢၢ်ဝဲဒၣ်ဖဲန့ၣ်လီၤနီၤ ဒီပုၢ်ဒီဝဲၢ်သ့ၣ်နီၤ.